สวัสดีครับ ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, တဂီၤညါသီသးယၤ ကၠီဒါယဲၢ်ရီၤလံနီၤ. တဂီၤညါဒ်ပကလီၤလၢထံကျိပူၤနီၤ ဒီပုၢ်ဝဲၢ်နီၤ, ပကဝဲပၠးဝဲဆီချံးကဒီးဒ်နီၤ, အဝဲမူခိၣ်စူၤထံဒုယၤနီၤ ဃုမနီၤ, ဖဲဒုးမူခိၣ်ပှံၢ်လီၤကယီကယီမး ဒီပုၢ်ဝဲၢ်, မုၢ်နၤဃီဒီးမူခိၣ်စူၤလဲၤလိာ်က့လီၤနီၤ, ဘၣ်ဒီးပကဟဲဝဲပၠးဝဲတၢ်လၢထံဒိၣ်ခါနီတစဲးဖိ, ပကဖျးပၠးဝဲ ဒီပုၢ်ဝဲၢ်, ဆီချံးကဒီးကဘၣ်ယၤနီၤ ဃုမနီၤ, ပကယါဝဲတၢ်လီၢ်န့ၣ်လီၤ ဃုမနီၤ. ဘၣ်လီၤလၢယဝဲဒီး 20 ဘိတကဲးတကဲး ယၤဘၣ်ခိးဝဲ တညဲထီၣ်ဖျါဘၣ်တကိး ဆီချံးကဒီးလၢထံခံကဒီးနီၤ ဒီပုၢ် ဝဲ. မ့ၢ်ဘၣ်ကတီၤဒ်န့ၣ်တဘ့ၣ် န့ၣ်တဘ့ၣ်လံနီၤ ဃုမိၢ်, လီၤတံၢ်ကျါလီၤယၤ, န့ၣ်တဂၤ, န့ၣ်တဘ့ၣ်လံနီၤ, လီၤတံၢ်ကျါ, န့ၣ်တဘ့ၣ်လံဒီပုၢ်ဝဲၢ် တၢ်တၢ်လီၤ, တၢ်တၢ်ဒ်ပန့ၣ်တဘ့ၣ်လံလီၤနီၤ, ထီၣ်ဖျးယၤလၢခးတကဲးတကဲးနီၤ ဃုမိၢ်နီၤ, ဟဲတန့ၢ်တၢ်ဘူးကလၢနီၤ. ပှၤဘၣ်ဒီးကဒီးတခီၣ်ဘၣ်နၤ ဃုမိၢ်, ကဒီးတခီၣ်ဘၣ်ဒီး ကလဲၤထီၣ်ဖျးလၢခးန့ၢ်ညါတဘိဒီးလံနီၤ, ညါတဘိဒီးဆိကမိၣ်တဘ့ၣ်ညါန့ၣ် ပဖီကဘၣ်မး, မ့ၢ်န့ၢ်ဘၣ်ညါမ့ၢ်အါဒီး, မ့ၢ်န့ၢ်ညါခါအံၤတဘ့ၣ်လီၤနီၤ တဘ့ၣ်နီၤ, လီၤတံၢ်ကျါလီၤနီၤ, ထီၣ်ဖျးဘၣ်တကိးဒီးဟီ, န့ၢ်န့ၢ်ဘၣ်ခိးဘၣ်တကိးန့ၣ် ဘၣ်ကိးနီၤ တဘ့ၣ်နီၤ, ကဲဒီပုၢ်ဝဲၢ် ဟဲထီၣ်တုၤလီၤလၢခးဒီးကတီၢ်လံနီၤ, ဝဲဒၣ်ပကဝဲဘၣ်တကိးဒီး ပမုၢ်ကိးဒီးန့ၢ်ကဒီးတဘ့ၣ်လီၤ ဃုမိၢ်နီၤ, ပကဝဲဘၣ်တကိးဒီး တတီၢ်မးနီၤ တဘ့ၣ်. ပှၤဖျးကဒီးလံ ဒီပုၢ်ဝဲၢ်. ဒ်န့ၣ်ဟါ, ဘၣ်ညၣ်ဖိပရံ, ဘၣ်ကဒီးတဘ့ၣ်ခံဘ့ၣ်ယဲၢ်, က့လီၤနီၤ ကဒီးဝါဒီးကဒီးသူဒီး, ဝါဘ့ၣ်သူဘ့ၣ်လီၤတံၢ်ကျါလီၤယၤ ဃုမိၢ်, ညၣ်ဖိပရံတဘိခံဘိနီၤ, သၢဘိ, ညၣ်ပၢဘိဒီးဘိ, ခံဘိညၣ်ခါအံၤ, တံၢ်ကျါလီၤနီၤ, ဝဲဘၣ်တကိးဘၢဘၢဒီးဝဲ, မ့ၢ်ဝဲဘၣ်တကိးဒီးလၢတီၢ်နီၤ, တၢ်ကနၢ်လၢယဘၣ်ကထွဲနီၤ ဃုမိၢ်, မ့ၢ် ပှၤဖျးကဒီးလံ ဒီပုၢ်ဝဲၢ်, ဘၣ်တဘ့ၣ် ဘၣ်တဘ့ၣ် ဘၣ်တဘ့ၣ်. တနံၤညါဒုးတၢ်အၢၣ်မး ဒီပုၢ်ဝဲၢ်, မုၢ်တထီၣ်ဘၣ်, တၢ်အၢၣ်တၢ်ခံး, မ့ၢ် ဘၣ်တဘ့ၣ်ခံဘ့ၣ်မး, အတသွါဘၣ်တၢ်မ့ၢ်ဒီပုၢ်ဝဲၢ်, ကဲကဲမ့ၢ်ဘၣ်ဒ်န့ၣ်ကဲလီၤနီၤ, မ့ၢ် ဒီပုၢ်ဝဲၢ်ကနၤလီၤ, ဝါ, ဘၣ်ခံဘ့ၣ်, ကဒီးခံဘ့ၣ်သၢဘ့ၣ်ညါ, လွံၢ်ဘ့ၣ်ယဲၢ်ဘ့ၣ်ညါ ဒီပုၢ်ဝဲၢ်နီၤ, န့ၣ်လီၤ န့ၣ်လီၤ သးခုလံ, အီၣ်ဘၣ်အီၣ်ဘၣ်ဒီးဃုမိၢ်, အီၣ်ဘၣ်အီၣ်ဘၣ်အီၣ်ဘၣ်, ဒီးတၢ်ဒိးတၢ်လၣ်တၢ်နံၤညါတၢ်ခံးဒီးလံ, တၢ်ခံး, တၢ်ခံးမ့ၢ်ဒိၣ်ဘၣ်က့ၤအီၣ်မ့ၢ်လၢဟံၣ်လီၤ ဒီပုၢ်ဝဲၢ်နီၤ, မ့ၢ် ဝဲဒၣ် ဝဲပျံၤလၢမူခိၣ်စူၤဒိၣ်ထံကဒိၣ်လီၤ, လီၤတံၢ်ကျါလီၤနီၤ, အဝဲဘၣ်တကိးဘၢဘၢဒီး, မ့ၢ် ဘၣ်တၢ်ဒိးညါ, မ့ၢ်မ့ၢ်မ့ၢ်, ထံဘူဘူနဖျါယၤဝဲလဲၣ်ခုဘၣ်, ဘၣ်တဘ့ၣ် ဘၣ်တဘ့ၣ်ခံဘ့ၣ်, ဘၣ်အီၤ, ဝါ, ခုဘၣ်တဲဘၣ်ဘ့ၣ်ခံဘ့ၣ်, ဘၣ်ဘ့ၣ်ခံဘ့ၣ်နီၤ, ထံဆါလီၤနီၤ, မူခိၣ်ဖှံလီၤလံ ဖှံဒၣ်ဝဲနီၤ, ဖှံဒၣ်ဝဲ, လီၤပုၢ်ဝဲၢ် လီၤတံၢ်ကျါလီၤ, ခံဘ့ၣ်သၢဘ့ၣ်နီၤ, မ့ၢ် ဝဲဘၣ်တကိးဘၢဘၢ မ့ၢ်မ့ၢ်, နဆိကမိၣ်ပှၤပျဲလၢထံဖိကျိစဲးဒ်, တၢ်အိၣ်မ့ၢ်မံၤဧါ, တၢ်ထံဟဲက့ၤအီၣ်ဂိၤတၢ်, လၢပာ်ထံဒိၣ်လၢာ်ဒီးနီၤ, မ့ၢ်အိၣ်နဖျါအီၣ်မုၢ်မး နီၢ်ကျါကျါ, ကပာ်ကရီလံဒီး ကပာ်ဖျါတသ့ဘၣ် ထံတအိၣ်ဘၣ်, ထံတယီၤဘၣ်. ဘၣ်တဘ့ၣ်, ဘၣ်တဘ့ၣ်, ဘၣ်တဘ့ၣ်ခံဘ့ၣ်မး, မ့ၢ် ဧါ, ထံဆါလီၤ, ယဘ့ၣ်ခံဘ့ၣ် ခံဘ့ၣ်ခံဘ့ၣ်ဒီးဝဲလီၤ ထံကျါလီၤအံၤ, ဘၣ်နီၤအံၤဒီးဝဲနီၤ, ဝါ, ခံဘ့ၣ်ဒီးဝဲ, ထံကျါလီၤနီၤ ဃုမူ, လီၤထံကျါ, ဃုအါထီၣ်ဘၢဘၢဘၢ, မ့ၢ်, မ့ၢ်ညါလံဒ်ဆိကမိၣ်တန့ၢ်ဘၣ်ထံဒိၣ်ကလၢ, မ့ၢ်ဒီး ဃုမူနီၤ, နက့မ့ၢ်မ့ၢ်ကဒီးန့ၣ် ကဲန့ၣ်ဒီး, ကဲခံဘၣ်, ဝဲဘၣ်တကိးမုၢ်ဂၤတ့ဒီး ပဝဲကိးဒဲး မုၢ်မး, မုၢ်မး. ဒုးလီၤ, ဘ့ၣ်အညိထီၣ်လၢခိခိၣ်ဒီး, ညိလၢခိခိၣ်ဒီး ယဒိးန့ၢ်ဒံးန့ၢ်ဒံး ဒီပုၢ်ဝဲၢ်လၢလၢ တၢ်ဂီၤညါကွၢ်က့ၤ, မ့ၢ်ဧါ, ဖးဒိၣ်, ဂ့ၤထီၣ်ဝဲညါဂ့ၤမး, ဝါ, လီၤတံၢ်ကျါ ဒီပုၢ်ဒီဝဲၢ်ဧၢ, နကွၢ်အံၤနီၤ, ကဒီတဘ့ၣ်ဘ့ၣ်ဒုး, ဒီးတကးကဒီး, ဒီးတကးဖးနီတဘ့ၣ် 2 ကံလိဘၣ်ဒီး, အံၤ လီၤတံၢ်ကျါ, မ့ၢ်, ဒီပုၢ်ဝဲၢ်ထံဆးထံဆး, မ့ၢ်ဝါဘိ ဝါဝါလီၤဂာ်ခုပၢ်လီၤန့ၣ်, တၢ်ဂ့ၢ်ဝဲန့ၣ်ဒုး တဲအါဘၣ်န့ၣ် နဟးတဲတၢ်နီၢ်ကီၢ်ကန့ၣ်, ဝါဝါဒီးဆ့ကၤဂီၤဘီၣ်ဂီၤဘီၣ်န့ၣ်ပှၤ, လဲၤမး, လၢန့ၣ်တၢ်ပျီပူၤဒ့ၣ်တၢ်အိၣ်မ့ၢ်မ့ၢ်ဧါ, နတဲဖံလၢသးယါန့ၣ်, အတဘၣ်ဝဲတၢ်နီတမံၤဘၣ်န့ၣ်, တၢ်လၢဖျါဝံၤလဲၣ်မး, ဖျါဝံၤလဲၣ်, မ့ၢ်, ဖျါပျးမး ဘၣ်ဒံးဘ့ၣ်တဘ့ၣ်, ဘၣ်ခုဘၣ်, တ့လီၤ တ့လီၤ, အဂီၢ်ပြံန့ၣ်, ဘၣ်ဘၣ်လီၤ ဘၣ်ဘ့ၣ်ခံဘ့ၣ်, ကဒီကဒီ, န့ၣ်လီၤနီၤ ဖိမနီၤ, မ့ၢ်, အဲ ပကထီၣ်ဘၣ်တကိးလၢထးကဲဒီးဒီပုၢ်ဝဲၢ်, မ့ၢ်, ကဲ ဒီပုၢ်ဝဲၢ် ပကယၤဝဲသ့ၣ်တခိၣ်ခီၣ်ထံးန့ၣ်နီၤ ဖိမ, မ့ၢ်, သ့ၣ်တခိၣ်အံၤ, သ့ၣ်လီၤ, နီၢ်ခုပၢ်တဲ သ့ၣ်ခွံခီၣ်ထံးကဒီးအိၣ်နီၤ ဒီပုၢ်ဝဲၢ်, သ့ၣ်ဒ့ဟီတၢ်တခါအါ, အဝဲ ညါလံဟီခုပၢ်, ညါလံဟီ, ညါလံဟီကဒီးဟီယၤ, သ့ၣ်ဒ့ဟီ, ဖိမတၢ်မၤဘၣ်, တၢ်လၢဂီၤလီၤကွံာ် ကဃးဘၣ်တကိးဒီးတၢ်လၢထံနၢ်ကွၢ်ခံ မုာ်မးဒီပုၢ်ဝဲၢ်, မုာ်မးဒီပုၢ်ဝဲၢ်, ကွၢ်မူခိၣ်တတုၤတဒိၣ်က့ဘၣ်မး ဟဲထီၣ် မူခိၣ်မ့ၢ်တုၤမ့ၢ်ဒိၣ်ဒီးဟဲတဘူၣ်က့ဘၣ်ဒီပုၢ်ဝဲၢ်, ဘူၣ်ဘၣ်, ဘၣ်သးဟးလၢ ထံခိၣ်နိကျါခ့ဒိၣ်ပှၢ်ပူၤယဲၢ်, နီၢ်ခုပၢ်နီၤ, ဟးမုာ်မးဒီပုၢ်ဝဲၢ်, တၢ်ကဆူးတၢ်ကတ့ၢ်ကဒီး တၢ်စူၤဖးဒ်န့ၣ်ဟးဘုးလီၤ, ဘၣ်ဘ့ၣ်ဘ့ၣ်, ဘၣ်ဘၣ်, ဘၣ်ဘၣ်ဒီပုၢ်ဝဲၢ်, ဘျုးဘ့ၣ်ညါဖိမ, ဘၣ်တဲဘၣ်နီၤ, ပြံကဒံပြီကဒီးလီၤဒီပုၢ်ဝဲၢ်, တသွါဘၣ်နီၤကဒီး, ဝါ, အဂီၢ်သွါခုပၢ်, သွါတနီၤနီၤ, မ့ၢ်, ညါခံခံ ညါခံခံဒီပုၢ်ဝဲၢ်, လီၤတံၢ်ကျါ ဒီပုၢ်ဝဲၢ်ဧၢ ကွၢ်ဂ့ၤမး, န့ၣ်လီၤ န့ၣ်လီၤ, န့ၣ်ဝဲညါဖိဒ်မ့ၢ်အါဒ်နဘၢတၢ်နၤ, မ့ၢ်ဒီး, မ့ၢ်ဒီး, လီၤတံၢ်ကျါဝဲဒၣ်, ဒီပုၢ်ဝဲၢ်န့ၣ် ကဒီးတဘ့ၣ်ခံဘ့ၣ်, တဲဒၣ်ကယီၤလၢ်ဒီး ကယီၤလၢ်အိၣ်လၢၤဘၣ်ဘၣ်ဒီး, တဲမူလၢၤဘၣ်, တဲမူလၢၤဘၣ်, အိၣ်ကိးမုၢ်နံၤ OK လီၤ ပလဲၤထီၣ်ဝဲဘၣ်ကိး, နမ့ၢ်တိသ့ၣ်ဂံၢ်သ့ၣ်ဂၤကဘၣ်ဃးဘၣ်အိၣ်, မ့ၢ်ဧါ, တၢ်မ့ၢ်လၢဒိးလီၤသ့, ဘၣ်ခုဘၣ်, ဝဲဘၣ်ညၣ်ဘိ ဘၣ်ညၣ်ဘိ, ညၣ်ဒ်လီၤ, ညၣ်ဂ့ၤမး ညၣ်ဂ့ၤမး ညၣ်ဘိ, ဝါ, ညၣ်ဂ့ၤမး ဒီပုၢ်ဝဲၢ်, ကဒီးဖးဒိၣ်, ဝါ, လီၤတံၢ်ကျါ, သၢဘ့ၣ်, ဒီပုၢ်ဝဲၢ်, ကဒီးသၢဘ့ၣ် ဒီပုၢ်ဝဲၢ်, ကွၢ်ဂ့ၤတပူၤ, ညၣ်ဒ်လဲၣ်ခုဘၣ်, ညၣ်ဝဲ, လီၤတံၢ်ကျါ, ညၣ်သူမှဲကျိနီၤ, သူမှဲကျိ, ဒီပုၢ်ဝဲၢ်, ညၣ်မတၤလဲၣ်, ဒိၣ်တၢ်ဂ့ၤမး, ဒိၣ်တၢ်ဂ့ၤလီၤဂာ်ကၠီဒါလီၤဝဲ, တၢ်ဂ့ၢ်ဝဲဒ်မ့ၢ်လီၤ ဒီပုၢ်ဝဲၢ်ဧၢ, ဒီးကဒီးယ့ၣ်နီၤ ကဒီး ဖးဒိၣ်, ဒိၣ်တၢ်ဂ့ၤမး ဖးဒိၣ် ကဒီးလၢဒိၣ်တၢ်ဂ့ၤမး, အံၤခုဘၣ်ဂ့ၤလၢနဘုးမးနီၤ, ထံဆးနီၤ, ထံဆး, လၢဘ့ၣ်ယ့ၣ်, ကဒီးဘျုးဘ့ၣ်ညါဒီး လီၤတံၢ်ကျါဒီး, လီၤတံၢ်ကျါ, ကအီၣ်ဃာ်မုာ်မး ဒီပုၢ်ဝဲၢ်, မုာ်မး ဒီပုၢ်ဝဲၢ် ဃုအီၣ်ဘၣ်တကိးမုၢ်ကတၢၢ်, မ့ၢ်, ကဲဒီပုၢ်ဝဲၢ် ပကယၤဝဲလၢခိၣ်လီၤဒ်နီၤ, မ့ၢ်, လၢခိၣ်ခံဝဲဘ့ၣ်နီၤ. ဘၣ်ကဒီးဖးဒိၣ်ဘ့ၣ်, ဘၣ်ကဒီးဖးဒိၣ်ဘ့ၣ်, ပကမၤလီၤဃုကိးကဒီးဖးဒိၣ်, တၢ်ဖျၢၣ်ဒ်အိၣ်လီၤမ့ၢ်န့ၣ် ကဒီးအိၣ်နီၤ, ကဒီးအိၣ် ကဒီးအိၣ်, ဘၣ်ဘ့ၣ်န့ၣ်ကီး. ဘၣ်ယၤတလၢ်လီၤ ဘၣ်ဒိး, သ့ၣ်ဂံၢ်ခီၣ်ထံး သ့ၣ်ဂံၢ်ဖီလာ်ကဒီးအိၣ်ဝဲဃုဘၣ်, ပှၤကဘၣ်ဒိးလီၤဖဲမ့ၢ်သ့ဒ်ခံခါ, မ့ၢ်ဒီး, ဘၣ်ဒိးလီၤနါစိၤဖိ. တၢ်လဲၤလဲၤကွၢ်ယၤဝဲလၢဒီပုၢ်, မ့ၢ်ဘ့ဘ့နီၤ, မ့ၢ်, ဘၣ်ကီးန့ၣ်, မ့ၢ်ဖးလၢမုၢ်ကီးတ့ၢ်ဒီး ထံၣ် ဘၣ်ဘၣ်တကိးနီၤ ဒီပုၢ်ဝဲၢ်, ကဒီးဖဲထံလီၤမါဒံး, ကးလီၤဝဲတကိးကဒီးလၢတၢ်စူၤခါဒုး, မ့ၢ်ဘၣ်တီၤဒုးကန့ၢ်အီၣ်ဘ့ၣ်ဘ့ၣ်, ဝါ, တၢ်တဘ့ၣ်လီၤ, တၢ်အံၤ ဒီပုၢ်ဝဲၢ်, တၢ်တဘ့ၣ်ဝးပိၢ်လီၤလီၤဂာ်ခုခုပာ်လီၤဝဲ, ဝါ, လီၤတံၢ်ကျး, လီၤတံၢ်ကျး, ဒီပုၢ်ဝဲၢ်နီၤ ယကဒီးနၢနၢ, မ့ၢ်, ဒီပုၢ်ဝဲၢ်, အဒိၣ်, လီၤတံၢ်ကျး, ညါကန့ၢ်ဝံၤကြီ, န့ၣ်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  န့ၣ်လီၤ, န့ၣ်, ဆံဆံဆွဲတဘ့ၣ်, မၤတဆွဲ, န့ၣ်, ဆံကီၢ်လီၤဒီး, ဆံကီၢ်သ့ၣ်အဝံၣ်မး, အဝံၣ်ဒိၣ်ဆံးကျါကဲ န့ၣ်, အန့ၣ်ဝဲကဲ, ဖျါတၢ်တဘၣ်တၢ်ဘၣ် ဘၣ်မၤတဆွဲ, ကဲန့ၣ်ဖး ဘၣ်လီၤတံၢ်ကျး, လီၤတံၢ်ကျးလီၤ, ပှၤလၢသ့ဂ့ၢ်ခီၣ်ထံးဒီး, မ့ၢ်, သ့ဂ့ၢ်ခီၣ်ထံးန့ၣ် ဖျါအီၣ်ဘၣ်ဂ့ၤစဲးဘၣ်ဒီး, မ့ၢ်, ပန့ၢ်ဒၣ်တၢ်ကပာ်လိဒီးလၢပယါဒီးလီၤ, မ့ၢ်, ခုပၢ်ကဖျါလီၤ, အိၣ်ဒီးတၢ်တကၢၤလၢ်ဒီး ခုပၢ်ကဒီးအိၣ်မုာ်မး လူၤသ့ၣ်တကၢၤလၢ်ဒီး သ့ၣ်သူၣ်ဖးဒိၣ်ကဲနီၤ. သ့ၣ်သူၣ်ခီၣ်ထံးတၢ်တကၢၤလၢ်ဘၣ်တီၤဒီး ကဒီးအိၣ်မုာ်ဒီပုၢ်ဒီဝဲၢ်. မ့ၢ် ထံဒုးယၤထီၣ်ထံနံၤနီၤ. မ့မ့ၢ်ထံမ့ၢ်တဒုးဘၣ်န့ၣ် နဃုအီၣ်ဖဲထံကျိပူၤဘၣ်. အိၣ်မုာ်တၢ်ကဆိးတၢ်ကတ့ဒီး ကွၢ်ကွၢ်ဒ်ကဘၣ်ဘ့ၣ်ဘ့ၣ်အမဲာ်ညါ, မ့ၢ်ဘၣ်သီဒီးကဘၣ်ဘ့ၣ်ခံဘ့ၣ်, မ့ၢ် ဘၣ်ဘၣ်သ့ၣ်ညါဘၣ်လီၤ, မ့ၢ် ဘၣ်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  ကမိၣ်, ဘၣ် ကဘၣ်လီၤ တ့ကျးဒီးဝဲတ့ဆါလီၤ လ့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 , ဝါ, ဘၣ်ကဒီးလံနီၤ, တၢ်ခံးဒိၣ်မးနီၤ, တၢ်ခံးကွံာ်လဲၣ်, ဝါ, ကဒီးဖးဒိၣ်ဒီပုၢ်ဒီဝဲၢ်ဧၢ, သၢဘ့ၣ်သၢဘ့ၣ်အံၤ ထံသၢဘ့ၣ်, ကဒီး ဖးဒိၣ်စံၣ်နီၤ, အိၣ်ဒံးအခုဘၣ် ဒီးဆွဲတဘ့ၣ် ဆွဲတဘ့ၣ်, ဆွဲသ့ၣ်မၤအီၣ်က့လီၤခုဘၣ်, ကဒီးဘၣ်ဘျုးညၣ်နီၤ, ညၣ်, တ့ဆါလီၤနီၤ, လီၤတံကျး, အံၤ သးခုမးဒီပုၢ်ဝဲၢ်, ပန့ၢ်ကဒီးလွံၢ်ဘ့ၣ်နီၤ, အဂီၢ်ယဲၢ်ဘ့ၣ်ညါ, ကဒီးညၣ်, လီၤတံကျး, တ့ဆါလီၤ, မ့ၢ်, ကဒီး, ကဒီးလီၤတံကျးနီၤ, လီၤတံကျး, အိၣ်ဒံး အိၣ်ဒံး အိၣ်ဒံး, အိၣ်တဘ့ၣ်ဒံးဒီးနီၤ ဖးဒိၣ်ညါဒီး, ကဲပထီၣ်ဃုဘၣ်တကိးဒီးလၢကွဲးဘၣ်ဒီးဝဲ, မ့ၢ်, ကွဲးဘၣ်ကယါဒီးလီၤနီၤ ကမိၣ်, ကဲ ဒီပုၢ်ဝဲၢ် ပကယၤဝဲသ့ၣ်ခီၣ်ထံးလီၤဒံး, တၢ်မ့ၢ်အကဲ, တၢ်အီပူၤတအိၣ်ဘၣ်နီၤ, မ့ၢ်တၢ်တကၢၤလၢ်တအိၣ်ဘၣ်ဒီးဝဲ, တၢ်တကၢၤလၢ်မ့ၢ်အိၣ်ဒီး လီၤတံကျး, စ့ခါခါအံၤဒုး, ကဒီးထီၣ်လူၤ တၢ်တကၢၤလၢ် တၢ်ကဆိးကကြ့း, မ့ၢ်ဧါခုဘၣ်, ခါဒုး မုၢ်ကပီၤလီၤလံနီၤခုဘၣ်နီၤ, မုၢ်ကပီၤလီၤ ခုဘၣ်ညါ, ဟဲဝဲတၢ်လၢထံဒုးခါကၢ နီၣ်ဘၣ်လၢယမုၢ်ဂၤဖိကူခွံအီၤဒီး, မုၢ်ဂၤဟဲဝဲတၢ်ဒီးယၤလၢထံဒုးခါကၢ, မ့ၢ်, လီၤတံကျးနီၤ ဒီပုၢ်ဝဲၢ် န့ၣ်တဘ့ၣ်နီၤ ဖးဒိၣ်, ဝါ, လီၤတံကျး, ကဲ, ဘၣ်ထံၣ်မ့ၢ်ထိလီၤ ထံၣ်မ့ၢ်ထိအဝဲ, တမ့ၢ်, တၢ်လၢဒ်အဝဲ, ဝဲဘၣ်တၢ်တကိးဒီး မုၢ်ဂၤ, မုၢ်မး, မ့ၢ်မုၢ်မး, လီၤတံကျး, တၢ်မ့ၢ်ဒုး, နကၠိအ့ၣ်ခံပူၤလဲၣ်, ပကၠိနၢနၢတၢ်တနံၤညါအံၤ, တဟဲကၠီဘၣ် spray ဘၣ်, တဟဲကၠီတၢ်ခးပကၠိဘၣ်, တၢ်ကီၢ်ခီနဟးထံကျိပူၤပကၠိတအံၤနၤနီၤ, တၢ်ခီညါအံၤ ကကလဲယၤတဘၣ်, စုသးခီၣ်သးလၢ, ကဒီးအိၣ်ဒီး, ကဒီးညိလီၤ, ကဒီးညိလီၤ, တၢ်ပြံတၢ်လီၤကဒီးဒိၣ်, တသွါဝဲနၤဒီပုၢ်ဝဲၢ်ကွၢ်, အဝံၤ ဝံၤနီၤ ဝံၤန့ၣ် ဝံၤလီၤတံၢ်လီၤ, နာ်က့ဒီးဟံးဝဲနာ်က့သ့ၣ်ဒီးလီၤစးတန့ၢ်ဘၣ်ဒီပုၢ်ဝဲၢ်, ခါခါဘၣ်လၢအဖးဒီး, ကဒီးဟဲထီၣ်ညိလီၤလံဟီ, မ့ၢ်ဧါ, ဘၣ်ဘ့ၣ်ဒံးအီၤဝဲဒီး, မ့ၢ်အထီၣ်ကုခုဘၣ်, ပှၤပှၤလံ တၢ်တၢ်လၢဘၣ်အိၣ်ဘ့ၣ် ခုဖျါကဒီးမုၢ်မး ဒီပုၢ်ဒီဝဲၢ်, တၢ်စူၤခါသ့ၣ်ခုပၢ်ဖျါဝဲသ့ၣ်လီၤတံၢ်ကျးလီၤ ခုပၢ်န့ၣ်, ဒိတၢ်ဂ့ၤဃုအီၣ်တၢ်ဒီးသ့ဖးန့ၣ်, ဘၣ်ကဒီးဖးဒိၣ်တဘ့ၣ်ဒီးလံ. မ့ၢ်ဧါ. ဝါ, လၢဖးဒိၣ်ဖီလာ်ဘၣ်ဒီး, တံကျါ. ဝါ, ဒီပုၢ်ဒီဝဲၢ်ဧၢ, ကဒီးဒိၣ်က့နီၤ. ဘၣ်နီၢ်ဒိၣ်မးဒီး, မ့ၢ်ကဒီးကျါလၢကဒီးဝါနီၤ. ဘၣ်ဘ့ၣ်သံအီၤကဲနၤ. မ့ၢ်ဘ့ၣ်သံအီၤ. ဝဲထီၣ်ညိလီၤမးမးလီၤ. န့ၣ်တဘ့ၣ်နီၤ, တံကျါခုဘၣ်. အါထီၣ် အါထီၣ်. မ့ၢ်ကဲ ဒီပုၢ်ဝဲၢ် ခဲခဲဒုးခုပၢ်ပဝဲဒီးကဒီးလံနီၤ. ဖဲမူခိၣ်ထံဃီတံၤတဘိဖးဒိၣ်ကံနီၤ ခုပၢ်နီၤ. အကၢ်အံၤထံချ့ပျံၤ. ညၣ်ဒ်လီၤခုပၢ်. ညၣ်တဘိဒီးလံ ညၣ်ဒိၣ်တၢ်ဂ့ၤလီၤခုမိၢ်. ဝါ, မ့ၢ်အကၢ်လီၤထံထံချ့ပျံၤ. ကဲဃီတံၤဖးဒိၣ်တဘိဃီတံၤဘိဆံးဘၣ်. ဖးဒိၣ်ကံ. ဘၣ်လၢတထုးအီၤဘၣ်ဖိဘၣ် မ့ၢ် ဖးဒိၣ်ဖးထီ. မ့ၢ် မ့မ့ၢ်ဂုၢ်ထံဒုးလူလံနီၤ. ညၣ်ဘိ. ဝါ, ညၣ်ဒုးလီၤ. ညၣ်သူမှဲ ညၣ်သူမှဲ. ဒီပုၢ်ဒီဝဲၢ်ဧၢ, နကွၢ်နီၤ ညၣ်တဘိ. အိ ဒ်သိးဖဲမူခိၣ်ဘိန့ၣ်နီၤ. ဒ်သိးမူခိၣ်ဘိန့ၣ်လီၤ. ဝါ, လီၤတံၢ်ကျါဒီး ညၣ်ဒိၣ်တၢ်ဂ့ၤနီၤ. ညၣ်မိၢ်ညၣ်ပျၢ် ညၣ်မိၢ်ညၣ်ပျၢ်. ဒ်န့ၣ်ဧါခုဘၣ်. လၢညၣ်ပကိးဖံးတဘၣ်ဒီး, မ့မ့ၢ်ညၣ်ဝါတဘၣ် ယဘ့ၣ်တၢ်ဒိးစဲးမးသူမှဲ. ဒ်န့ၣ်. လၢညၣ်ဘၣ်ညၣ်ဘုခီ. ခွံကရၢ, နဲနကိးလၢနမိၢ်မံၤလဲၣ်. မိၢ်မံၤဘၣ်ဧါ. တၢ်ပိာ်မိၢ်မံၤယၤန့ၣ်ဒီး, တၢ်ပိာ်တၢ်လံၤမံၤယၤန့ၣ်အိၣ်ဒံးဒီး, ဘၣ်ကဒီးဘ့ၣ်က့ဒီး ကဲကးကီက့လီၤမ့ၢ်တၢ်, တံကျါဒီး, ဝါ, ဝါပလီၤကဒီးတဘ့ၣ်ဒီပုၢ်ဒီဝဲၢ်နီၤ. ညၣ်ဒ်န့ၣ်တဘိခံဘိလံက့, သးခုမး, ဖျါအီၣ်ကဒီးမုာ်မး ဒီပုၢ်ဒီဝဲၢ် တနံၤအံၤဘၣ်ဆိၣ်ဂ့ၤဆိၣ်ဝါဂ့ၤမး မုၢ်ကိၢ်လီၤလံ သးခုမး. မ့ၢ် မုၢ်တကိၢ်လၢၤဘၣ်ဒီးပျံၤ, အကဲမူခိၣ်မ့ၢ်စူၤထံကဒိၣ်လီၤ, တဘျီဒုးပစိၤအံၤဒီးလီၤအံၤ, သးဂ့ၤသးကွဲးဒီးဂၤလံခုဘၣ်နီၤ. အကဲ လီၤဂာ်တၢ်အၢတၢ်ခံးဘျီပစိၤအါမး, ကွၢ်ပျးအါမး, ကွၢ်ပျးအါမး, ဘၣ်တီၢ်အိၣ်, ဘၣ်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 , ညၣ်ဖိ ညၣ်ဖိ, လီၤတံၢ်ကျါ, အံၤကဒီးက့ၤညၣ်က့ၤစိဒီးဝဲ, အံၤသးခုပျံၤ, လၢတဖျၢၣ်နဒွးကဲ, နဒွးကဲ ဒီပုၢ်ဒီဝဲၢ်ဧၢ, အသူတဘ့ၣ်အဝါတဘ့ၣ်နီၤ ဒီပုၢ်ဝဲၢ်, အသူဘ့ၣ်ဒုးခုမိၢ်လီၤနီၤ. မ့ၢ်လံ ခုဘ့ၣ်, လီၤတံၢ်ကျါနီၤ ခုမိၢ်. န့ၣ်ဘျုးဘ့ၣ်ညါက့လီၤ, လီၤတံၢ်ကျါလီၤ. သးခုမး, သးခုမး, ဖျါအီၣ်မုာ်မး ဒီပုၢ်ဒီဝဲၢ်, မုာ်မး ထီၣ်ဝဲဘၣ်တကိးဒီးနီၤ, မ့ၢ် ကဲဒီပုၢ်ဒီဝဲၢ်, တၢ်လီၢ်ဝံၤလံ ပကယၤဝဲဒၣ်ဖီခိၣ်တစဲးလီၤ တၢ်တကးအီၣ်ဘၣ် ကဘၣ်ဘၣ်အိၣ်ခုမိၢ်, မ့ၢ် အိၣ်တၢ်တကးဒံး ထံနံၤထံနံၤအိၣ်ဒီးတၢ်ဃူတၢ်ဃါ ယဘၣ်တီၤဒုးကဒီးအိၣ်, မ့ၢ် ဝဲဘၣ်ဒီးလံနီၤ ခုမိၢ်, ရံကဒံပြီကဒီး, လီၤတံၢ်ကျါ လီၤတံၢ်ကျါ, ဝါ, ကွၢ်လၢယဲဒီးခုမိၢ်နၢၤနၢၤ, ဝါ, တစးဘၣ်ဒီးဝဲတၢ်မဲာ် ဝဲဧၢ, နကွၢ်အံၤနီၤ ကဒီးဟဲအိၣ်ဖှိၣ်နီၤ, လီၤတံၢ်ကျါ, လီၤတံၢ်ကျါ သဝီဒုးဘၣ်တဘၢ ဘၣ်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  ခုမိၢ်ဘၣ်, ကဒီးဒီးတကးနီၤ ခုမိၢ်, ကဒီးဒီးတကး ကဒီးဒိၣ်တၢ်ဂ့ၤ, ဝါပိၢ်လိၤဒီးဝဲ, တခါကဲသးပှၢ်နီၤ သးပှၢ်ကိးအိၣ်ဖှိၣ်တၢ်ဒီးဝဲ, မ့ၢ် အဝဲဟဲန့ၣ်နီၤ ဒီးဝဲနီၤ ကွၢ်လံ, ဟဲဒၣ်ဖိလံၤကယၤ နကွၢ်ဆံးကလၢန့ၣ်, ပြံကဒံလီၤ ဒီးဒူၣ်နီၤအံၤ, မ့ၢ် ဝဲဝဲကိးအိၣ်ဖှိၣ်တၢ်နၤဧၢ, မ့ၢ် အပြံဒိၣ်လၢဘၣ်ပျၢ်က့ၤမး, ဘၣ်ပျၢ်ဝဲ ဘၣ်ပျၢ်ဝဲ တၢ်နီၢ်ဆံးဒိၣ်ကျါန့ၣ် ခုမိၢ်, ယလၢဒိၣ်တစဲးကျါ န့ၣ် တၢ်တဘ့ၣ် ဒီးတၢ်တဘ့ၣ်, တၢ်ဆူၣ်မဲာ်လဲၤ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 ဘုး တၢ်ဆူၣ်မဲာ်လဲၤလဲၤလဲၤခုဘၣ်, တၢ်ဆူၣ်မဲာ်, ကဲ ပလဲၤထီၣ်ဝဲဘၣ်တကိးဒီးလၢထးဒီး ပမ့ၢ်ထံၣ်တၢ်ဃၢၤကတဲာ်ကတဲာ်ဘၣ်ဟး, ဝဲအီၣ်ဘၣ်ကိးဒီးနီၤ, အကဲတနံၤညါဒုး, မ့မ့ၢ်တၢ်ပျီပူၤဒ်တအိၣ်ဘၣ်ဒီးဝဲ, အိၣ်ဘၣ်, အဟီၣ်လၢဃိကျါ ခံဒုယဲ အိၣ်တၢ်ပျီပူၤဘၣ်, မ့ၢ်ဒိၣ်ဘၣ်ဒီးခုမိၢ်, မ့ၢ် ခံဒုခံဒိၣ်, ကဲ ပထီၣ်ဘၣ်ကိးဒီးလၢထးဒီးဝဲနီၤ, မ့ၢ် ကဲ ပဝဲဝဲ, ထံဖိကျိဝဲဒီးဆဲးလီၤ, မ့ၢ် မ့ၢ်ထံဖိကျိဒုးထံဆံမးဒီးဝဲ, ဟဲဝဲဘၣ်ဒီးယမုၢ်ဂၤဘျၢဘှီက့နီၤ, မ့ၢ် မ့ၢ် ထံဆံကိးကလါ, မုၢ်ဂၤမုၢ်ကတၢၢ်, မုၢ်မး, မုၢ်ဂၤဒီးတၢ်စံးဖးသ့ၣ်ဝဲ အစံးဖးန့ၣ်လီၤ, ဖးန့ၣ်, လီၤတံၢ်ကျါလီၤ, တဘၣ်နီၤဘ့ၣ်မုၢ်, ဘၣ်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  အၢ ဘၣ်ဖးနးပှၢ်နးဘ့ၣ်, လီၤတံၢ်ကျါလီၤ, ထံဆါလၢယၤခုမိၢ်, ထံဆါ ကဲ ပကထီၣ်ဘၣ်တကိးဒီးလၢထးမူခိၣ်စူၤကဒီးလံ, မ့ၢ် ထီၣ်လၢကျိလီၤယၤ, မ့ၢ် ထီၣ်လၢဖးဒိၣ်လီၤနီၤ, မ့ၢ် ထီၣ်လၢထးတီၤနီၤကမိၢ်နီၤ, မ့ၢ် တၢ်တီၤဒီး ကဘၣ်ဒီးဝဲ တၢ်နီၣ်ကဲနီၣ်ကျါဒံးဒီး, မ့ၢ် နီၣ်ကျါကဘၣ်ဖး မ့ၢ်တၢ်လိၣ်ဘၣ်တရီ ဘၣ်ခုဘၣ်, မ့ၢ်, အိၣ်ဒီးလၢာ်နီၤ ဘၣ်ဒီး, ဘၣ်, ဝါ, ဒီပုၢ်ဒီဝဲၢ်ခုပၢ်တဲဘၣ်နီၤ ကဒီးဘၣ်. ဝါ, လီၤတံၢ်ကျါ ခုခုပၢ်, ဒီပုၢ်ဒီဝဲၢ်နီၤ ကဒီးဝါပိ, တၢ်တဘ့ၣ်ဒုး လီၤဂာ်ခုပၢ်လီၤတံၢ်ဝါဂီၤ, ခီၣ်ဘ့ၣ်တခိၣ်ဒ်မၤတဘၣ်ယဲၢ်ဘၣ်, ဝါဂီၤတၢ်တဘ့ၣ်ဒီး, တၢ်ခံ ဂီၤ, န့ၣ်ဘျုးဘ့ၣ်ညါနီၤ, ကွၢ်ဂ့ၤမးလီၤတံၢ်ကျါ, ဝါ, န့ၣ်တစိၢ်ဖိနီၤ ဒီပုၢ်ဒီဝဲၢ်, ဘၣ်အါက့မုာ်နီၤ, မ့ၢ်သးခုမး, သးခုမး, ဃုအီၣ်မုာ်မး ဒီပုၢ်ဒီဝဲၢ်, မ့ၢ်, ညါကဒီး, န့ၣ်တစိၢ်ဖိနီၤ ဒီပုၢ်ဝဲၢ်, မ့ၢ် ကယၤတဘၣ်ဘၣ်ဒီး အလီၤဂာ်လၢကအိၣ်ဒၣ်မ့ၢ်တၢ်လၢ ထံဘူးဒိၣ်ကလၢ, မ့ၢ်ထံဘူးဒိၣ်ကလၢ, မ့ၢ် တၢ်မုၢ်ဟါကီတီဒုးထံထီၣ်တဘူးကီးဘၣ်ဘၣ်ဒီး, လၢတၢ်စုမဲဒီး ဝါလီၤလၢတဂ့ၤခုဘၣ်, မ့ၢ်စုဘၣ်ဆူဘၣ်ရှဲးလၢလီၤ, ဘၣ်, အိၣ်ထံဆါယဲၢ်ဒီး, မ့ၢ်, အဝါလီၤမ့ၢ်ဒီး ပှၤဘၣ်တၢ်စုမဲအါဒီး, ဝါလံဒီးဝဲဂ့ၤမး, ဝါ, လီၤတံၢ်ကျါဒီးခုပၢ်ဧၢ, မ့ၢ်တဝါဘၣ်ဒုးစိ, ဘၣ်ဒီးဝဲခုပၢ်လိၣ်ဘၣ်, လဲၤသ့လိၣ်ဘၣ်လၢတၢ်အဲၣ်တၢ်ကွံဖိလီၤ, မ့ၢ်လံ, မ့ၢ်လီၤလဲၤနသ့လိၣ်ဘၣ်တၢ်မ့ၢ်အိၣ်ဘူးဒီးနကပၤနၤဘျါချ့လီၤ, မ့ၢ်ဘျါချ့, ဒီပုၢ်ဒီဝဲၢ်နီၤအံၤ, ကွၢ်က့ၤတံၢ်တၢ်တဘ့ၣ်, ဝါဂီၤဒီပုၢ်ဝဲၢ်, လီၤတံၢ်ကျါ တံၢ်ကျါနီၤ, မ့ၢ်, ဘၣ်ဘျုးဘ့ၣ်က့ၤနီၤ, ဘျုးဘ့ၣ်ဘျုးဘ့ၣ်, ကွၢ်နီၤ, ထံဆါလီၤဒီပုၢ်ဝဲၢ်, ထံဆါ, ဒ်ပရီကဒီးတလီၤ, မ့ၢ်, မ့ၢ်လၢသွါတၢ်ကယီကယီ, မ့ၢ်, ဝဲထံဆါလီၤ ပကဝဲဘၣ်တကိးဒီးလၢထးတဃၢဒီး, မ့ၢ်, သးခုမး ဒီပုၢ်ဝဲၢ်ဃုအီၣ်ကးအီၣ်ဘၣ်တကိးမုာ်မး, မုာ်မး, မ့ၢ်, ကဲဒီပုၢ်ဝဲၢ်နီၤ ပကယၤတၢ်လိၣ်ဖီလာ်ဒ်နီၤ, ဆိကမိၣ်တၢ်ကျါကဒီးကအိၣ်မး, မ့ၢ် ဘၣ်ဘ့ၣ်ဒီး ဘၣ်ဘၣ်တကိး, ဘၣ်ဘ့ၣ်ဒီး, ဘၣ်ဘ့ၣ်, မ့ၢ်တၢ်တူၢ်ဘၣ်ယၤ, လၢခီၣ်ထံးကျါန့ၣ် အိၣ်ခုပၢ်, ကဒီးဝဲမုာ် မ့ၢ်, န့ၢ်အီၣ်လံ, ခုပၢ်, မီၢ်န့ၣ်န့ၣ် န့ၢ်အီၣ်လံ, ပန့ၢ်အီၣ်ဆွဲမ့ၢ်အပကတိၤခုပၢ်, တိၤဝံၤပျံၤ, မ့ၢ်တၢ်ဆွဲကျါဒုးဘ့ၣ်ဘ့ၣ်ဖးဒိၣ်နီၤ, ဘၣ်ကဒီးလံ, ကဒီးဘၣ်ဘျုးဘ့ၣ်ညါ ဝါ, ကဒီးပ့ၤထီၣ်လံတဘ့ၣ်နီၤ ဒီပုၢ်ဝဲၢ်, ဝါ, လီၤတံၢ်ကျး လီၤတံၢ်ကျး, အူ, ထံဆါလီၤ ခုပၢ်ဧၢ, အံၤ, ညၣ်ဖိ ညၣ်ဖိ ညၣ်ဘၢပျိမ့ၢ်ဧါ, ညၣ်ဘၢပျိ ညၣ်ဘၢပျိမ့ၢ်နီၤ, မ့ၢ်, မ့ၢ်ဒီးဆွဲ, ဘၣ်ဘျုးဘ့ၣ်ယဲၢ်ဒၣ်ဝဲန့ၣ်, ဘၣ်ကွၢ်တၢ်ဃူတၢ်ဃါကျါ ဒီပုၢ်ဝဲၢ်, မ့ၢ်ဒီး တၢ်ဃူတၢ်ဃါလီၤ, ဝါ, ဖးဒိၣ်ကံ တၢ်တဘ့ၣ်ဒုး ကဒီးဒီးတကးနီၤ ဒီပုၢ်ဝဲၢ်, ဖးဒိၣ်ကံနီၤ, တၢ်မ့ၢ်တၢ်ဒိၣ်တၢ်လၢအအၢတစဲးနီၤ, မ့ၢ်လံ, ဒိၣ်တၢ်တဂ့ၤဘၣ်, ဒိၣ်တၢ်တဂ့ၤဘၣ်န့ၣ် တလိၣ်ဘၣ် နခုပၢ်ဝဲဒိၣ်လံ, မ့ၢ်အကဘၣ်, အဲၣ်န့ၢ်ဆူၣ်ဧါ, အဲၣ်န့ၢ်ဆူၣ်ဘၣ်လီၤ, နဖီန့ၢ်ဆူၣ်ဘၣ်လီၤ ဘၣ်အဲၣ်န့ၢ်ဆူၣ်ဘၣ် ဒီပုၢ်ဝဲၢ်, ဘၣ်တစိၤဖိနီၤ, တစိၤမုာ်မုာ်နီၤ ဒီပုၢ်ဝဲၢ်, ထံကျးထံဆါလီၤ, ကဒီးနီၤ, မ့ၢ်, ထီၣ်ဝဲဘၣ်တကိးဒီး ပမ့ၢ်ထံၣ်တၢ်လၢအကါဒီး ပကယါဘၣ်တကိးဒီးနီၤ, မ့ၢ်, ကဲ ဒီပုၢ်ဝဲၢ်နီၤ, ပကယါတၢ်ကိးလီၤနီၤ, မ့ၢ်, ဝဲလီၤသ့ဘၣ်ဒီး ပၢ်ဟးကရီလၢနီၢ်ခီၣ်ထံးနီၤ ဒီပုၢ်ဝဲၢ်, အဝဲလၢနဘၣ်လၢမူဘိကွံာ်အသူထံလီၤဝဲဒၣ်ဒီး လၢကမိၢ်ထူထံပီထံဘျီထံဘူကၢ် ဒီးတၢ် အကဲကလ့ကပျၢ်သဝီအံၤလဲၣ် နတိၢ်နီၣ်လဲၣ်လိၤလၢ်, ဘၣ်ကဘၣ်ဒ်ဘၣ်ဒီး ပကွၢ်ဝဲဒ် ခံဘ့ၣ်လံ ခံဘ့ၣ်လံ, ဘၣ်တဘ့ၣ် ဘၣ်တဘ့ၣ် ဘၣ်ခံဘ့ၣ်, ဘၣ်တဘ့ၣ်ခံဘ့ၣ်ဝဲဒၣ်, ဒီးဝဲ, သွါဘၣ်နီၤ, ယတထံၣ်နီတဘ့ၣ်ဒီး, ဝါ, လဲၣ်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  အဂီၢ်ဆံး, ဘၣ်တဘ့ၣ်ခံလၢ မိၢ်သူမိၢ်သူ, ဝါ, ကဒီးမိၢ်သူနီၤ, ဘၣ်တအါဘၣ်ဒီပုၢ်ဝဲၢ်နီၤ, ဘၣ်ခံဘ့ၣ်သၢဘ့ၣ်ယဲၢ်, မ့ၢ်, တထံၣ်ကျါလီၤအံၤဒီပုၢ်ဝဲၢ် လွံၢ်ဘ့ၣ်ညါ, မ့ၢ်, ထံဆးလီၤဒီပုၢ်ဝဲၢ်, ထီၣ်ဘၣ်တကိးဒီးလၢထးနီၤ ဖိမးနီၤ, မ့ၢ်, ကဲ ဒီပုၢ်ဝဲၢ်, ပကယၤဝဲတၢ်လိၣ်ထံၣ်နီၤ ဖိမး, မ့ၢ် ပှၤဝါလီၤတၢ်တဃၣ်လံဒီပုၢ်ဝဲၢ်, တၢ်တဃၣ်တၢ်ဖီလာ်ယဲၢ်, ဘၣ်တီၢ်ကဒီးအိၣ်မုာ်ကဘၣ်, မ့ၢ်, ညါလံ, တၢ်အံၤန့ၣ်တၢ်တဃၣ်နၢၤနၢၤမုာ်ကဘၣ်ဧၢ, ဘၣ်ကဘၣ်, တၢ်ဖိခွါဝၣ်ကီၢ်ပူၤအီၤ, အီၣ်ဘၣ်ကသူကဘၣ်, မ့ၢ်, သ့လဲၤဟီၣ်တၢ်ဖီခိၣ်န့ၣ်ဟီၣ်ချ့ဘ့ၣ်ဧါန့ၣ်, ယဘၣ်, အလၢအၢကဘၣ် မၤတဂ့ၤ အညၣ်သူ, ပှၤဘၣ်ခၢးဘၣ်ဘၣ်န့ၣ်ဟီၣ်ဝံၤဒုး, မ့ၢ် လံ, န့ၣ်ဟီၣ်တခိးဘိဧါ, မ့ၢ်လံကဘၣ်, တခိးတၢ်အံၣ်လီၤထံကျါဒ်ဒုးလူၤဖျးမ့ၢ်ချ့နီၤ, တခိးဝါလီၤလၢသွဲပူၤဒုး, ဝါ, ကဒီဖးဒိၣ်, ဒီဘ့ၣ်ဆံးဘၣ် ဒီး, ဒီပုၢ်ဝဲၢ် ကဒီး အကတ့ပှၤဒီး, အိၣ်ဒၣ်ဒ့ဒီး ယကဝဲတၢ်အဲၣ်တၢ်ကွံဟဲနၤတသးလၢ, ဒီပုၢ်ဝဲၢ်, ယကွၢ်ဘၣ်တကိးလၢကဒီးအံၤဖးဒိၣ်တံၢ်ဒီပုၢ်ဝဲၢ်ဧၢ, တသံကျါဘၣ်ပှဲၤဘ့ၣ်လၢ, ဘၣ်ဘ့ၣ်သံအီၤနီၤ, ဘ့ၣ်သံအီၤဘၣ်, အိၣ်ဝဲဂၢၢ်ဘၣ်, ဒီပုၢ်ဝဲၢ်ဘၣ်ဒီးဒူဒီး, ဝါ, လီၤတံၢ်ကျး လီၤတံၢ်ကျး, ဘၣ်ဘ့ၣ်သံ, မ့ၢ်, ဘ့ၣ်သံဘၣ် အိၣ်ဝဲဂၢၢ်ဘၣ်, အိၣ်ဝဲဂၢၢ်ဘၣ်, န့ၣ်တဘျုးဘ့ၣ်ညါလီၤ, တံၤကဒံ ပပြီကဒီးအံၤလီၤနီၤ, တံၤကဒံပပြီကဒီးတနီၤ နီၢ်ဒိၣ်ထီၣ်တဘ့ၣ်ခံဘ့ၣ်န့ၣ်, ထံဆးလီၤဒီပုၢ်ဝဲၢ်, ထံဆးလီၤ ကဘၣ်တကိးတၢ်လၢတၢ်စူၤခါခါဒီးမူခိၣ်ဖှံလီၤနီၤ ဒီပုၢ်ဝဲၢ်, မူခိၣ်ဖှံလီၤကမှံကမှံနီၤ, ဖှံလီၤတဒိၣ်က့ဘၣ်, အိၣ်ဒံးအခုခုဘၣ်, ကမှံကမှံလၢမ့ၢ်ဖျူပျိတၢ်အဲၣ်န့ၣ် ကဲထီၣ်တၢ်အဲၣ်ဒိး, ဒ်န့ၣ်ဟါ, ဒီပုၢ်ဝဲၢ်, ဆွဲး, ဘၣ်ဘ့ၣ်ဒံး, မ့ၢ်, ဘၣ်ပှဲၤန့ၣ်က့လီၤဘၣ်ဒီး, အိၣ်ဒံးအခုဘၣ်, အိၣ်လီၤအိၣ်ဒံးဘ့ၣ်ဘ့ၣ်အဆံးတၢ်မ့ၢ်, ထံဆးလီၤနီၤ, မ့ၢ်, န့ၣ်တကၠိဖိနီၤ ဒီပုၢ်ဝဲၢ်လီၤတံၢ်ကျးလီၤ ပထီၣ်ဘၣ်တကိးဒီးလၢထးနီၤ, မ့ၢ်, ဒီပုၢ်ဝဲၢ်ကယၤဝဲတၢ်တကးလီၤန့ၣ်ဒီး, မ့ၢ်, အိၣ်ခုဘၣ်ဘၣ်တီဒီး, ပှၤကဖျး, တၢ်တခါလီၤအိၣ်တီၢ်နီၤ ဒီပုၢ်ဝဲၢ်, ဒီးလီၤလီၤဘၣ်ဝါလီၤခုဘၣ်, အိၣ်ဒီးနီၢ်မံစုအီၤ, မ့ၢ် ဘၣ်ယဲလံဒိၣ်, နီၢ်ကစၢ်လၢ လဲၤကွၢ်ဒ်ခုဘၣ်, ဝါ, လီၤတံၢ်ကျး သးခုတံၢ်, ယဆိကမိၣ်နီတဘျီဘၣ်, လီၤတံၢ်ကျး, သးခုပျံၤနီၤ, သးခုပျံၤ, သ့ယဲၢ်နီၤ ဟဲဝါလီၤဝဲဒၣ်, သ့ခုဘၣ်, တၢ်လၢအကဲအကလီၤဘၣ်အီၣ်ဘျီန့ၣ်, သ့လီၤ, ဝါကပူၤနီၤလံဘိလၢမ့ၢ်ဝဲလဲၣ်, မ့ၢ်ဘၣ်, အဒိၣ်ကဘၣ်အိၣ်ဒံးမး, မ့ၢ် ဒီပုၢ်ဝဲၢ်, တကဒီတဘ့ၣ်ညါလံတဘိထံဆး, တဘ့ၣ်ညါလံတဘိလီၤတံၢ်ကျး, သးခုမး တဘျီညါဒုး ညါညါလံလံ ဒီပုၢ်ဝဲၢ်, မ့ၢ် ဘၣ်ခုဘၣ်, မ့ၢ်အီၤ, တၢ်သူလၢထံကျါအီၤခုဘၣ်, တၢ်သူ တၢ်သူ, ကွၢ်ဒံး ကွၢ်ဒံး ကွၢ်ပၠးတၢ်သူဒံးဒီပုၢ်ဝဲၢ်, ဝါ, သးခုတံၢ်, နကးကီဧါခုဘၣ် သ့ယၤ ပကးကီဒီးပကးဒ် ဒီပုၢ်ဝဲၢ်ဧၢ, အံၤနီၤ, ကးဒီးဒီပုၢ်ဝဲၢ်ဒ်သိးသီကိးဂၤဝဲ, တၢ်ဘ့ၣ်ဂီၤဘီၣ်ဂီၤဘီၣ်နီၤ, ဝဲထံဆး, လွံၢ်ဘ့ၣ်နီၤ, အိၣ်ဒံးခုဘၣ်, လွံၢ်ဘ့ၣ်, အိၣ်ဒံးဧါ, အိၣ်လၢဘၣ်ဖၠါလီၤ, ဝဲဖျါလီၤပြၢဘၣ်ပြၢဒီပုၢ်ဝဲၢ်, ဒီပုၢ်ဝဲၢ်လွံၢ်ဘ့ၣ်ဒုးကွၢ်ဂ့ၤမး, ထံဆး, လီၤတံၢ်ကျးလီၤသးခုမး ဒီပုၢ်ဝဲၢ်, မ့ၢ်, ဒီပုၢ်ဝဲၢ်နီၤ, ပကယၤဝဲတၢ်တၢ်လၢဖီလာ် မ့ၢ်, ဒီပုၢ်ဝဲၢ် ကဒီးအိၣ်မုာ်မး ဒီပုၢ်ဝဲၢ် တၢ်တဃာ်ထံနံၤခံနံၤ အိၣ်ဒီးတၢ်တဃာ်က့ၤကိးကဲ, အိၣ်ဒီးနီၢ်မံစုအီၤကဘၣ်, ဖျါဝဲတကိးကဒီး, မုာ်မး ဒီပုၢ်ဝဲၢ်, မုာ်ကတၢၢ်တနံၤညါဒုး, ခဲကိးဒုးပထီၣ်မ့ၢ်တုၤဒီးတကုာ်ဒီးဘျီဒုး ပကကံၣ်အီၤလၢတၢ်ဒိးတၢ်လၣ်, မ့ၢ်, ထီၣ်လၢထံခံပၤဒုး တၢ်ဒိးတၢ်လၣ်ဒုး ကိၢ်ဘၣ်, နန, မူခိၣ်စူၤလီၤကဲ, ဘၣ်လိာ်ခိၣ်ဘၣ်နီၤ, မ့ၢ် ဃုအီၣ်မ့ၢ်မုာ်န့ၣ်အီၣ်ဘၣ်, လိပှ့ၤအီၣ်က့ဘၣ်တၢ်ဒိးတၢ်လၣ်နီၤ. ထံဆွဲတဘ့ၣ်လံ, ထံဆွဲတဘ့ၣ်လံဧါ, ဆွဲခံဘ့ၣ်, လီၤတံၢ်ကျါလံ, ခံဘ့ၣ်န့ၣ်, ဆွဲခံဘ့ၣ်လံဒီး, ဆွဲဒိၣ်တၢ်ဂ့ၤနီၤအံၤ, ဆွဲကျါဒိၣ်တၢ်ဂ့ၤလီၤ, ဘၣ်လိၣ်လိၣ်ဒုးအသူပံဒုး, ဒိၣ်တၢ်ဂ့ၤလီၤ, အသူပံဒုး, မ့ၢ် ပှၤဒ်ကဒီးပာ်ဘ့ၣ်ဘ့ၣ်ဧါ ဒီပုၢ်ဒီဝဲၢ်, ပှၤဘၣ်တကိး, ဘၣ်ထံၣ်လီၤ, လဲၤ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 , မ့ၢ်, ကဒီးဝါဝါ, ဘၣ်တဘ့ၣ်ကါ, ခုခုမိၢ်လီၤတံၢ်ကျါ, မ့ၢ်ဒ်, ကဒီသၢဘ့ၣ်နီၤ ဒီပုၢ်ဝဲၢ်, ဘၣ်ကမီၤအံၤလီၤ ဒီပုၢ်ဝဲၢ်နီၤ, တၢ်ဂီၤညါဒုး တဆွဲခံဘ့ၣ် ထံဆါလံနီၤ, ထံဆါလံ လီၤတံၢ်ကျါလံ, အံၤတၢ်ဆါလီၤလံ, ကဲ ပကထီၣ်ဘၣ်တကိးဒီးလၢထးနီၤ ဃိမ့ၢ်နီၤ, မ့ၢ်, ကဲ ဒီပုၢ်ဝဲၢ် ပကယါဒီးသ့ၣ်ခီၣ်ထံးဒီးလီၤနီၤ, မ့ၢ်, မ့ၢ်ထံသ့ၣ်ခီၣ်ထံးဒီးအကွဲးမ့ၢ်ဘၣ်ဒီး, ရီပၠးဝဲန့ၣ်ဘ့ၣ်ဘ့ၣ်ယါ ဒီပုၢ်ဝဲၢ်နီၤ, မ့ၢ်ခုဘၣ်, ဘၣ်တကိးဝဲ, ဒီပုၢ်ဝဲၢ် မုၢ်ဂၤဆံးဒီပုၢ်ဝဲၢ်, သ့ၣ်ဂံၢ်ခီၣ်ထံးနီၤ ဒီပုၢ်ဝဲၢ်, ဆရဲဒုး ဆရဲဒုး ဘံၣ်ဘံၣ်လီၤ, မ့ၢ် Alaska ဒီးဘံၣ်ဘံၣ်, Alaska ဒီးဘံၣ်ဘံၣ်လီၤ, မ့ၢ်, ဘၣ်ဆွဲတ့ၢ်ဒံးဘၣ်ဧၢ, ဆရဲတအိၣ်ဘၣ်ဟီကၢ်တၢၢ်, နပျၢ်ဒ်နသွံၣ်အိၣ်တ့ၢ်မး, လီၤတံၢ်လီၤတံၢ်လီၤတံၢ်, ဘၣ်ဘၣ်, ဘၣ်ဘၣ်ဘၣ်ဒီပုၢ်ဝဲၢ်ဘၣ်, ဘၣ်နီၤ, ပဒံကဒ့ပြီကဒီးယဲၢ် ဒီပုၢ်ဝဲၢ်ယဲၢ်, ဝါ, နန, ဒီပုၢ်ဒီဝဲၢ်ဧၢ, အံၤနီၤ တၢ်တဘ့ၣ်အံၤ, ဒီဒူၣ်က့လီၤ ဒီပုၢ်ဝဲၢ်, ဂ့ၤလီၤကတၢၢ်လီၤဝဲ, ဝါဂီၤဝါဂီၤ, မ့ၢ်သွါဘၣ်ဒုးစၢ်ဘၣ်အံၤ, မ့ၢ်, ကဘၣ်, မ့ၢ်, ဆၣ်တၢ်လီၤန့ၣ်, မ့ၢ်ကဒီးလၢခွဲးထီၣ်ခံ, ဟ့, ဟ့, ထံဆးလီၤန့ၣ် တကူဘ့ၣ်ညါနီၤ ဒီပုၢ်ဝဲၢ် ဘ့ၣ်သံအီၤစဲး, ထံဆးလီၤဝဲ လီၤတံၢ်ကျါ, လီၤတံၢ်ကျါ, ပဒံကဒ့ပြီကဒီးနီၤ ဒီပုၢ်ဝဲၢ်နီၤ, ကွၢ်ဂ့ၤမး ဒီပုၢ်ဒီဝဲၢ်, ကွၢ်ဂ့ၤမးနီၤ မ့ၢ်, မ့ၢ်ကဆံဆွဲတဘ့ၣ်အိၣ်လၢခံ ဆွဲတဘ့ၣ်, ဒီပုၢ်ဒီဝဲၢ် မ့ၢ်တစိၤဖိနီၤ ဒီပုၢ်ဝဲၢ်, မ့ၢ်, တနံၤညါကန့ၢ်ဆွဲတိၢ်ဝဲဘၣ်ဒီး, န့ၣ်န့ၣ်န့ၣ်, ကဲ ပန့ၢ်ဒီးတစိၤဒီးလံ ဆွဲဒီးန့ၢ်ကဒီးဒီးန့ၣ် ဒီပုၢ်ဒီဝဲၢ်ဧၢ ဃုအီၣ်မုာ်မး သးခုမး, သးခုမး, ဃုအီၣ်ဘၣ်တကိးဘှီဘှီနီၤ, ပထီၣ်ဒီးလၢထးတတီၤမး ပကလဲၤဃုအီၣ်ဘၣ်တကိးလၢတၢ်ဒိးနီၤ, မ့ၢ်, ဘၣ်ခၢၣ်နီၤ ယိၤခါဒီးမ့ၢ်အိၣ် ပကထဲးအီၣ်ဒီးကွၢ်ဒီးတဝီဒီး, မ့ၢ်, ဘၣ်ဒဲးအီၣ်က့ၤလီၤ ထီၣ်ထီလံ, မ့ၢ်ထီၣ်ထီလံ စ့ခါ, ထီၣ်ဘၣ်တကိးဒီးလၢထးနီၤ ဒီပုၢ်ဝဲၢ်နီၤ, ကဲ ဒီပုၢ်ဒီဝဲၢ်နီၤ တၢ်ကပကထီၣ်ဒဲးအီၣ်လိာ်ဒီးခံကိထံဒီးတစဲးဖိနီၤ, မ့ၢ်, ဝဲဒၣ်ဒ်န့ၣ်တစဲးဖိလံ ပကထီၣ်ဒဲးအီၣ်ခံကိထံဒီးတၢ်ကျးနီတတီၤဖိမး ဒီပုၢ်ဝဲၢ်, တကုာ်ဖိမး, မ့ၢ်, လီၤဒ်ပကဝဲဒီးပျၢ်ဒီးနီၤ, မ့ၢ်, ဘၣ်ဘၣ်ဘၣ်သ့ၣ်ညါဘၣ် ပထီၣ်လၢထးတီၤ ပကလဲၤဃုအီၣ်ဘၣ်တကိးလၢနီၢ်ယိၤခါဒီး ဒီပုၢ်ဝဲၢ်, မ့ၢ်, ခံကိထံဒီးဒုးအိၣ်ကတၢၢ်တၢၢ်လီၤ ခဲခါဒုးထံဒိၣ်ထီၣ်ဝံၤတဝီလံမး ဒီပုၢ်ဝဲၢ်, မ့ၢ်, ထံဒိၣ်လီၤထံကွၢ်လီၤတၢ်ဘျီဝဲ, အဲၣ်ထီၣ်ကဒါကဒီး, ဒီးဘီဘီလီၤ ဒီပုၢ်ဒီဝဲၢ်, တၢ်မ့ၢ်ဘၣ်အၢကဲကဲလီၤ, မ့ၢ်, ဘၣ်က့ၤသံဃုာ်အီၣ်မး, မ့ၢ်, ဒီပုၢ်ဝဲၢ်န့ၣ် ပှၤခံကိထံဒီးကတၢၢ်တၢၢ်လီၤ, မ့ၢ်, လီၤတံၢ်ကျါ, မ့ၢ်, ဒီပုၢ်ဝဲၢ်ဒီဒူၣ်, ဂ့ၤမးနီၤ ဂ့ၤမး, ဂ့ၤဂ့ၤဘီဘီလီၤ ဂၤခုပၢ်လီၤ, အဃိနီၢ်ကီၢ်ကၢ်လီၤ ခုမိၢ်, နဟးတဲတၢ်နီၢ်ကီၢ်မးမးဒ်, လီၤမဲာ်သးယဲၢ်, တသ့ၣ်ညါလီၤသးနီၤ, မ့ၢ်ဧါ, မ့ၢ်ဝဲ, နသ့ၣ်ညါလီၤသးက့ၤဧါ, လၢညါသ့ၣ်ညါလီၤသးက့ၤဘၣ်, ဒီပုၢ်ဝဲၢ်တဲလၢညါအံၤ ဒိၣ်ဒၣ်လၢ Korea ဘၣ်ဒီး ယသ့ၣ်ညါလီၤသးဒ်ဘျီညါ, နီၢ်ကီၢ်ကၢ်လီၤဒီပုၢ်ဝဲၢ်, တၢ်န့ၣ်နမ့ၢ်သ့ၣ်ညါလီၤသးန့ၣ် အဲၣ်ယၤဘၣ်လဲၣ်, ပှၤတၢ်နခီန့ၣ်ဆိဝဲလီၤဒီး ဝဲဒၣ်ဒုးကလုၢ်တီတီသးတီကလုၢ်သးဖျၢၣ်ဃီလဲၣ်, ဘီဘီလီၤဒီပုၢ်ဝဲၢ်, ပထီၣ်ဒဲးဘၣ်တကိးဒီးလၢထးကဒီးဒီပုၢ်ဝဲၢ်, မ့ၢ်, ထဲကီးမး, ပကလဲၤထီၣ်ဖျးလိာ်တၢ်ပဖျးမ့ၢ်ဘၣ်ဖျးဘၣ်တကိး, မ့ၢ်ထံခံကူဒီးပဒဲးအီၣ်လိာ်နီၤ, မ့ၢ်, မ့ၢ်ပထီၣ်လိာ်ထးလၢလဲၤဒဲးအီၣ်ဘၣ်တကိးဒီးနီၢ်ယိၤခါနီၤ, မ့ၢ်, ကကလီၤပလဲၤဘၣ်တကိးဒီးနီၤ, မ့ၢ်, ကဲဒီပုၢ်ဝဲၢ်နီၤ, အဝဲဒုးပကဟဲထီၣ်ဒဲးအီၣ်က့ၤလၢနီၢ်ယိၤခါဒီးဟီနီၤ, မ့ၢ်, တုၤဒီးလၢပဟဲဒဲးအီၣ်လိာ်န့ၣ်ဒ်နီၤ ပဒဲးအီၣ်လိာ်လၢထီၣ်လၢထးစဲးနီၤ ခုမိၢ်နီၤ, အဝဲတၢ်တလိၣ်ဒီး ပဟဲဒဲးဘၣ်နီၢ်ခီၣ်ဒံးဘၣ် ဆိကမိၣ်ကအိၣ်တနီၤ, မ့ၢ်, ဒီးပကထီၣ်ကွၢ်ကွၢ်နီၤ ခုမိၢ်နီၤ, မ့ၢ်, ပဟဲထီၣ်ဝဲဒၣ်လၢကျဲဒီးတဘၣ်လၢၤဘၣ်ဒီပုၢ်ဝဲၢ်, လီၤဒီးအကွဲးလီၤတဘၣ်ဘၣ်မး, မ့ၢ်, အကဲပန့ၢ်အီၣ်တၢ်တနံၤညါနီၤဒီပုၢ်ဝဲၢ်, ပၢ်တဆွဲဒီးဒူၣ်ညါနီၤ တနံၤညါနီၤ ခုမိၢ်နီၤ, ဆွဲကဒီးနၤနီၤ ဒီပုၢ်ဝဲၢ်, ဒီပုၢ်ဝဲၢ် ပၢ်တညၣ်ယဲနီၤ, ညၣ်ဖိဒိၣ်တၢ်ဂ့ၤနီၤ ဒီပုၢ်ဝဲၢ်, ဟးန့ၣ်လီၤယၤနီၤ ခုမိၢ်, ဟးန့ၣ်, လီၤတံၢ်ကျါဒီပုၢ်ဝဲၢ်နီၤ, ဘၣ်တအီၣ်နီၤ ခုမိၢ်နီၤ, ဘၣ်တအီၣ်မုာ်မုာ်, ကဲ ပတတဲဘၣ် ပထီၣ်ဒဲးအီၣ်ဘၣ်တကိးလၢနီၢ်ယိၤခါဒီးကမၢခုမိၢ်ခီယၤတၢ်ခီၣ်ထံးလီၤတၢ်လိၣ်တၢ်ကပၤဒိၣ်မးဒီပုၢ်ဝဲၢ်, ထီၣ်သ့ၣ်ကဘၣ်, ထီၣ်သ့ၣ်, နထီၣ်လၢထးတီၤလၢတၢ်လီၢ်မၤသးတၢ်ဘံၣ်ဒိၣ်, ယဆိကမိၣ်ယကထီၣ်လၢန့ၣ် လဲၤခီလိာ်လၢန့ၣ်လီၤ, ဒ်န့ၣ်, လၢန့ၣ်တီၤမးန့ၣ်ကလဲၤထီၣ်လၢအိၣ်လီၤ, အကဲဒၣ်တီၤဒီးကထီၣ်ဆိတဂၤလီၤအံၤဒီပုၢ်ဝဲၢ်, တၢ်ဒိးကျါပအီၣ်ဝဲဒၣ်မတၤဒ်လဲၣ်, အီၣ်ဘၣ်ဟုဘၣ်, ပအီၣ်ဝဲအံၤဆိကမိၣ်, နီၢ်ယိၤခါဒီးမ့ၢ်, နီၢ်ခုမိၢ်, ဝဲဒၣ်ခီၣ်ထံးလံမ့ၢ်ခုမိၢ်, ပဘၣ်ဒဲးအီၣ်လီၤဒီပုၢ်ဝဲၢ်အံၤ, အဝဲအထူၣ်ထီၣ်ထီၣ်လံ, အဝဲပမ့ၢ်ထဲးအီၤန့ၣ် သ့မး, အကဲပဒွးလၢပမ့ၢ်ဒဲးအီၤန့ၣ် ထဲးကိးဒိးဟီဒံး ဒီပုၢ်ဒီဝဲၢ်မ့ၢ်ဟဲဘၣ်လၢပလီၢ်ဒဲးအီၤဘၣ်ဒီးဝဲဒၣ်, မ့ၢ်လၢခံဘၣ်, တၢ်ပမ့ၢ်ထဲးအီၤဒ်တခိၣ်အဘျၢလၢလီၤမး ဃုမးနီၤ, မ့ၢ်လၢ မ့ၢ်ဒဲးအီၤန့ၣ် အဝဲဖးဒံးဟီဒီး, မ့ၢ်, နီၢ်ကီၢ်ကၢ်လီၤ, ဖီလံက့မးနီၤ, မ့ၢ်, အဖုအိၣ်ယဲၢ်ဒီးဝဲ, ဒီးတၢ်ကျါဒိးအီၤဒံး ဃုမး ဖုအိၣ်ဒံးနီၤလံ, တၢ်မ့ၢ်ကထံၣ်တူၢ်လီၤနီၤ ဃုမးနီၤ, မ့ၢ်, ကဲနီၤ, ကဲဃုဘၣ်, ဘၣ်သ့ၣ်လၢခံသ့ၣ်တဟဲဘၣ်ဒံး တဒဲး ဘၣ်ဒံး, ဟဲဘၣ်ဒံး ဟဲဘၣ်ဒံး, ဒီပုၢ်ဒီဝဲၢ်, မ့ၢ်အိၣ်မူအိၣ်ဂဲၤဒံးန့ၣ် ဟဲဘၣ်ဒံး, အမ့ၢ်လၢဃုမး, မ့ၢ်အိၣ်ဂဲၤဒံး, တၢ်မ့ၢ်အိၣ်ဒံးနီၤ, မ့ၢ်, တၢ်တခါဒုးဖုဖုလီၤထီၣ်ကီကီလီၤဝဲ, တၢ်မ့ၢ်ကထံၣ်တူၢ်လၢခိၣ်သံၣ်တစဲးဖိနီၤ ပထဲးအီၤဘၣ်, ထံဆါလီၤနီၤ ဃုမးနီၤ, မ့ၢ်, အအိၣ်မး, အကၠီၣ်က့ၤမးမး, အဖုတ့ၢ်လၢကွံာ်ကျါန့ၣ် နဘၣ်ထဲးအီၤဒီးဃုဘၣ်, ဘၣ်ထဲးအီၤဃီ ဃုမး, မ့ၢ်, နမ့ၢ်တတဲပတသ့ၣ်ညါတဂ့ၤ နတဲဆိက့ၤဒီးဝဲ, ကၠီၣ်က့ၤမး, မ့ၢ်, တၢ်ကျါဒုးအထီထီၣ်လံနီၤ ဃုမး, အခီၣ်ထံးဝံၣ်မး, အထီထီၣ်လံမးဒီးဝဲ, အံၤဒီပုၢ်ဒီဝဲၢ်, အကၠီၣ်က့ၤမးနီၤ ဃုမးနီၤ, မ့ၢ်, အထီထီထီၣ်လံဒီးဝဲတၢ်ကျါ, ဝံၣ်ဝံၣ်လီၤနီၤ ဃုမး, ခီဘၣ်လၢနီၢ်ယူခါဒီးဘၣ်တဘျုးသီထီၣ်လံ, မ့ၢ်လံ, ဃုမးတဲဖုကျါထဲးအီၤ, မ့ၢ်, ဖုနီၤဒီးဝဲတၢ်ကျါ, မ့ၢ်ဖုဖုလီၤပီထီၣ်လီၤ, ခဲကီးပကလဲၤထီၣ်, တၢ်လၢယကလဲၤထီၣ်ဒဲးဆိဒ်ဃုမး, မ့ၢ်, ဒီးပကလဲၤဒဲးဘၣ်တကိးဒီးလၢဘၣ်တီၤဒီးဝဲနီၤ, မ့ၢ်, တၢ်လၢဒီးနီၢ်ဃုမးထီၣ်ဒိးဝဲသ့ဘၣ်, အကဲတၢ်ဘံၣ်က့ၤဘျီဒီးတၢ်ခဲက့ၤမး, မ့ၢ်, ဆိကမိၣ်ကလဲၤကီးလီၤလၢခဲကီးဝဲပလဲၤထီၣ်ဒဲးဘၣ်တကိးဒီးထံၣ်ဒီးနီၤ, မ့ၢ်, ကဲဒီပုၢ်ဒီဝဲၢ်နီၤ, ထီၣ်ဒဲးမုၢ်ကွၢ်ဒၣ်ပခိၣ်ဒ်န့ၣ်တနီၤလံနီၤ ဃုမးနီၤ, မ့ၢ်, တၢ်သံကျါနီၤ ဃုမးနီၤ, တၢ်သံကျါ, ဒီပုၢ်ဒီဝဲၢ်, တၢ်ဒုးအိၣ်နီၤဒီးဝဲ, တၢ်ခါဒုး, တၢ်န့ၣ်ထီထီၣ်ယီယီလံနီၤ ဃုမးနီၤ, မ့ၢ်, တၢ်သံကျါလီၤနီၤ, တၢ်သံကျါ, ဒီပုၢ်ဒီဝဲၢ်, ယအိၣ်ကတၢၢ်တၢၢ်လီၤဒီးဝဲ, အမ့ၢ်ထီၣ်ဒဲးထီၣ်ခိၣ်ကျါကဲက့ၤမဲာ်ကျါ, အဘၣ်ဃုာ်ဒၣ်, နီၤ ဃုမး, မ့ၢ်, လၢယခါဒီးဒ်နနၢၤလီၤဒီးဝဲ, တၢ်ခါဒီးဒ်နနၢၤလီၤ, ပကမၤလၢနီၢ်ယူခါဒီးလီၤဝဲဒၣ်, မ့မ့ၢ်လၢ နကံအီၤန့ၢ်ချ့စဲးမး နီၢ်ယူခါဒီး, အထူဒိ အထူဒိစဲးဖိ, ပှၤလီၢ်ခံလဲၤတဂၤကဲဘၣ်ဒီး, မ့ၢ်အဃိဘၣ်, ဒီပုၢ်ဒီဝဲၢ်ဧၢ, ကံအီၤဘၣ်တကိးတၢ်ဒိးနီၤ, ကၠီဘီကပလကၢ, မ့ၢ်, ကီဘၣ်တကိးဒီးနီၢ်ယူခါဒီးတခီ ဒီပုၢ်ဝဲၢ်တခီညါဒုး, မ့ၢ်, ဝံၣ်ကဒီးလံ, ဝံၣ်ကဒီးလံ, စဲးဖိနီၤ, မ့ၢ်, တၢ်ဘၣ်ဘၣ်န့ၣ်ဘၣ်သ့ၣ်ဒီး ဘၣ်တအီၣ်ဖိဒီးဝဲ, ဘၣ်တအီၣ်ဖိ, တံကျါလီၤ, သုအခါမုာ်မး ဃုမးနီၤ, မုာ်မး, သုဘၣ်တကိးမုာ်မးဒီးဝဲ, ဒီပုၢ်ဒီဝဲၢ်ဒီးအဂၤဒီးမုာ်ကတၢၢ်, သုအီၤလၢထံနါကွၢ်ခံ အီၣ်ဘၣ်ဒီးတၢ်ဒိးတၢ်လၣ်ဒီပုၢ်ဒီဝဲၢ်, တၢ်လၣ်ဒီးမ့ၢ်ထီၣ်ထံနါကွၢ်ခံဒီးအီၣ်ဘၣ်မးမး ဃုမးနီၤ, မ့ၢ်, မ့မ့ၢ်လၢဟံၣ်ဒီးဃုအီၣ်ဘၣ်ကိးကဲဒီးဝဲ, ဟံၣ်ဒီးဃုအီၣ်ဘၣ်ကိး, ထီၣ်လၢပှၢ်ပူၤယဲၢ်ဒီး တၢ်ဒိးတၢ်လၣ်ဒ်န့ၣ်န့ၣ်, ကကွၢ်နီၢ်ယူခါဒီးဒီးဝဲ, ဘီဘီလီၤ, ကပလကၢလီၤဒီပုၢ်ဒီဝဲၢ်, ဘီပလၢလီၤ ဃုမး, ကၠီဂ့ၤမး, ကၠီဂ့ၤတပှၢ်ဂၤမးဒီးဝဲ, မ့ၢ်, တၢ်မ့ၢ်ကဲထူထီထီၣ်လံမးဒီးဝဲ, မ့ၢ်, ထူထီထီၣ်လံ, ထူထီသ့ၣ်ဒီးအဝံၣ်ဒုးတလီၤဆံးဘၣ်, တၢ်မ့ၢ်တၢ်လၢ နယူၢ်အ ဘှံးကီတကဲး, မ့ၢ်ဒီး အကဲ အဝဲဒၣ်ဒီး အထူထီနာ်က့သ့ၣ် အဝံၣ်တလီၤဆံးဘၣ်, မ့ၢ်ယံၤန့ၣ် အဝံၣ်ဒ်ဒိၣ်ထီၣ်လီၤဒီးဝဲ, တၢ်မ့ၢ်နယူၢ်ဒီး နီၣ်ဘၣ်ဒီးနီၣ်ထီၣ်ခိၣ်ဘ့ၣ်အီၤ, တၢ်တနီၤတဲဒၣ် ကိာ်ပူၤကတၢ်ဟီ, အမ့ၢ်ပှၤပိာ်မုၣ်တဲသးဒ်တန့ၢ်ဒီး အပၢ်အကမါ အနံၤဝဲဒၣ်ဂ့ၤတၢ်နက့ၤကးဒံး, နံၤဝဲဂ့ၤတၢ်, အီၣ်ဝဲဒၣ်ဘူၣ်ဘၣ်, အီၣ်ပၠးဝဲဒၣ်မး အီၣ်ပၠးဝဲဒၣ်လီၤအံၣ်တန့ၢ်ဘၣ်, ကးလၢယပုၢ်တူာ်မၤဟ့ၣ်အီၤ အဝံၣ်တဲဒၣ်, တၢ်မ့ၢ်အံၤတန့ၢ်ဘၣ်, တၢ်ပာ်ကျးဒၣ်အံၤအီၤတၢ်န့ၢ်တကျိၤဘၣ်လံဒီး အသုဖီတၢ်သုဃ့ၢ်ဝဲဒၣ်, မ့ၢ်, သုဃ့ၢ်ဝဲဒၣ်မးဒီး ဒီပုၢ်ဒီဝဲၢ် ထီၣ်ဒဲး ဘီကပလကၢလီၤနီၤ ကပၤတၢ်ဒ့န့ၣ်, က့ၤမဲာ်ကပၤ, ဒီပုၢ်ဒီဝဲၢ်, ဝဲဒၣ်န့ၣ်တကၠိဖိလံ, တက့ဖိလံ, နီၢ်ဘၣ်လၢဆွဲဃ့ကဒီးဟီဒီး, မ့ၢ်, ပှၤတၢ်မဲာ်တၢ်ခဲလီၤ, ခွံကလးလီၤ တၢ်ဒ့အိၣ်က့တဂၤ, ခွံကရၢအိၣ်ဘၣ်ကပၤ, အိၣ်ဘၣ်နီၤ, မ့ၢ်, အိၣ်, ထီၣ်ဒဲးဘၣ်တကိးဒီးယၢ်ဖိလီၤ, မ့ၢ်အီၣ်ဝဲနီတစဲးဖိလီၤ, မ့ၢ်, ပှၤဒီးဒူၣ်ဖၠးပတၢ်တၢ်လၢထီၣ်န့ၣ်, မ့ၢ်ဒီးကပၤ, ကဲပြိ, ကဲပြိလီၤ, နကွၢ်လၢဟဲထီၣ်တၢ်လီၢ်ခံကျါယကပူၤမး, ဒီဒူၣ်နီၤအပြံ, ထူဆံး, ဘၣ်ဒီးအဝဲဟဲထီၣ် မၤနီၣ်တနၢၤအါဘၣ်, အပြံနီၤ, အဃဲၤနီၤ ထူဃဲၤမ့ၢ်ဧါ, အပြံလၢအပြံလၢဝံၣ်, ဝံၤဝံၤဝံၤ, ဝံၣ်လီၤန့ၣ်ဒုးဝံၣ်လီၤတံၢ်ကျးလံ, ဒ်န့ၣ်ဒီးဝဲ, မ့ၢ်, တဒိၣ်ဘၣ်ဒီးဝဲ, မ့ၢ်, လ့မးဒီးဒူၣ်နီၤ ဝဲ, အပြံလဲၤလဲၤလီၤ, အပြံလၢဘၣ်ဒီးထီၣ်ထီၣ်ထီၣ်ဘျီလီၤအုၣ်ယဲၢ်လၢၤဘၣ်ဒီး, ဘၣ်ဒီး, အဝဲမၤတၢ်တနၢၤဘၣ်ဘၣ်ဒီး, ကဲခါနီၣ်တနၢၤဘၣ်, မၤနီၣ်တနၢၤဘၣ်, ဒီးဝဲ, တၢ်ကဲကြိၤပူၤ ကွၢ်လဲၣ်ဒီးဘီလဲၣ်လဲၣ်ဒီးဝဲ ကွၢ်လဲၣ်, ဒီးကၢ်ဒီးကၢ်အံၤ, ကကမီၤယၤ, ဂ့ၤမးနီၤ, မ့ၢ် ဘီဘီလီၤ ဒီပုၢ်ဝဲၢ်နကွၢ်အံၤ နီၢ်ယူခါဒီးနီၤ, နီၢ်ယူခါဒီး ဝံၣ်လီၤတံၢ်လံ, မ့ၢ် ဝံၣ်လီၤတံၢ်လံ, ယမုၢ်ဂၤ မုာ်မုာ်လီၤ. ဝဲဝ့ၢ်ဒီးလံ, ဝဲဒုးအီၣ်တအ့ၣ်ဃ့နီၤ ဖိမုၣ်. ကဲထီၣ်ပနၢ် တၢ်အီၣ်တနံၤ, အီၣ်အခီၣ်ထံးမ့ၢ်န့ၢ်ဘၣ်အီၣ်အလါတနီၤ. မ့ၢ်ခုဘၣ်. အဝဲဒိးထီၣ်ဒီးလီၤ. အတဘၣ်အၢဘၣ် အိၣ်နီၢ်ခံကျါ. ဝဲဒိးထီၣ်ဒီးလီၤ. မ့ၢ် လၢခံပမ့ၢ်ဟဲဘၣ်ဒီး ပမ့ၢ်အိၣ်မူ မ့ၢ်အိၣ်ဆူၣ်အိၣ်ချ့ဟဲဘၣ်ဒံး. မ့ၢ် နီၢ်ခုမုၣ်နီၤ. မ့ၢ် တမ့ၢ်ပှၤကညီမ့ၢ်တၢ်အိၣ်ဆူၣ်အိၣ်ချ့အိၣ်ဒီးကိးဘျီဘၣ်. ပှၤကၠီၣ်ဂ့ၤပှၤဂၤနီၢ်ခုမုၣ်. မ့ၢ် ကဲ ပကလဲၤဒဲးအါထီၣ်ဒီးတပျၢ်ဒီးတပှဲၤနီၤ. မ့ၢ် ပဒဲးဘၣ်တကိးလၢခဲကိး ပဒဲးမ့ၢ်ဘူးကဝ့ၤလီၤ ကွၢ်ကွၢ်ပန့ၢ်ဖးအါယၤနီၤ. မ့ၢ် ကဲ ဒီပုၢ်ဝဲၢ် မ့ၢ်န့ၣ်န့ၣ်ဒီးဒူလံနီၢ်ခုမုၣ်နီၤ. မ့ၢ် ပဒဲးအီၣ်ဘၣ်တကိးဒီးစဲးဖိဒီပုၢ်ဝဲၢ် လီၤ ပကက့ၤတဲအီၣ်လီၤနီၢ်ခုမုၣ်နီၤ. မ့ၢ် တနံၤညါဒုး မူခိၣ်ယီၤစူၤယီၤစူၤ ပကတဲအီၣ်တၢ်လၢဟံၣ်နီၢ်ခုမုၣ်နီၤ. မ့ၢ် ဒီပုၢ်ဝဲၢ်ဒီးနီၢ်ဖုၣ်တနီၤနီၤ နီၢ်ဖုၣ်ကျါပထဲတနီၤ ပကပာ်တီၢ်တၢ်ဂ့ၢ်တနီၤနီၢ်ခုမုၣ်. မ့ၢ် ပကန့ၢ်ဘၣ်ဒုး မ့ၢ်ထဲးလၢကၠီဒုး အဝဲဒိးအါထီၣ်အါလၢၤဘၣ်နီၤ. မ့ၢ် ဒီးဒိၣ်န့ၣ် တၢ်တီအါမး လဲၤလဲၤလီၤဒီပုၢ်ဝဲၢ် နီၢ်ယိၤဖးဒိးမး နီၢ်ယိၤဖးဒိး တီခါဒိးတ့ၢ်တူၢ်ယဲလီၤနီၤ. တီခါဒိးနၢနၢယဲလီၤဒီပုၢ်ဝဲၢ် နီၢ်ယိၤဖးဒိးနၢနၢ တီခါဒိးနၢနၢ. ဒီးမ့ၢ်ပကမၤလၢနီၢ်ယိၤဖးဒိးလီၤနီၤ. ထီၣ်ထံခံယဲဒုး တၢ်ဒိးတၢ်လၣ်ဒုး တၢ်ကိၢ်တၢ်ဂီၤတအိၣ်ဘၣ်ဒီပုၢ်ဝဲၢ်. တၢ်ကိၢ်တၢ်ဂီၤဘၣ် ဒဲးတခီဘၣ်ခံခီ. မ့ၢ် မ့ၢ်ဒီပုၢ်ဝဲၢ် ဘၣ်ခီန့ၣ်ဒဲးတခီန့ၣ် က့ၤခီန့ၣ် အီၣ်သ့ၣ်တခီခံခီညါ. မူခိၣ်ဟဲမ့ၢ်ဒိၣ်ဟဲထီၣ်တဘူးကဘၣ် ခီထံန့ၢ်ဘၣ်. ဘၣ်တၢ်လၢက့ၤခီထံတန့ၢ်လၢၤ. မ့ၢ် ပကွၢ်ဒီပုၢ်ဝဲၢ် နီၢ်ယိၤဖးဒိးလဲၤလဲၤက နီၢ်ယိၤဖးဒိးဘိဘိလီၤဒီပုၢ်ဝဲၢ်. မ့ၢ် လူတၢ်ကပၤန့ၣ် မူဘီကပလၢကၢ အိၣ်ဒီး နီၢ်နၢနၢ တၢ်ဒိးနၢနၢဒီပုၢ်ဝဲၢ်. မ့ၢ် ကဲ ဒီပုၢ်ဝဲၢ် ကက့ၤထိဒီးပျၢ်ဖိနီၤ. မ့ၢ် ဒီးပက့ၤတိၤလီၤသးလၢထံတိၤပူၤခဲကိးနီၤ. မ့ၢ် က့ၤကွၢ်ဝဲပနီၢ်ယိၤဖးဒိးဒီး ပဆၢက့ၤကဒီးပျၢ်နီၤ. မ့ၢ် ဒီးပက့ၤတိၤလီၤသးဒီးပျၢ်လၢဟံၣ်လီၤကမနီၤ. မ့ၢ် ကဲ ဒီပုၢ်ဝဲၢ်နီၤ တကးဒဲးအီၣ်နီၢ်ယိၤဖးဒိးဝံၤလံနီၤ. နီၢ်ယိၤဖးဒိးလၢနၢနၢနီၤ. ဘီနၢနၢ ဒဲးအီၣ်ဒီးသီခါဒီးမူကီးတခီထံးတစဲး. မ့ၢ် ဒဲးအီၣ်မ့ၢ်အါတစဲးန့ၣ် ဆိကမိၣ်သးဒီး ခဲမုၢ်ဆ့ၣ်ခဲတစဲး ပမ့ၢ်ချုးမ့ၢ်ဒၣ် ယဲအီၣ်တဆီကရံအီၣ်ဝံၣ်တပှၢ်ယဲဒၣ် နီၤ. မ့ၢ် ဃိးဝဲန့ၣ်ဒီပုၢ်ဝဲၢ် မ့ၢ်နီၢ်ယိၤဖးဒိးန့ၣ် အဝံၣ်ဘၣ် မ့ၢ်ဘၣ်အဝံၣ်အခါတဒိၣ်ဘၣ်. အခါဆံး မ့မ့ၢ်လၢသီခါဒီး အခါစဲးနီၤ ဖိမုၣ်နီၤ. မ့ၢ် ဒီပုၢ်ဝဲၢ် နီၢ်ယိၤဖးဒိးဒုးနၢနၢ တနံၤညါ နၢနၢဒီပုၢ်ဝဲၢ် လီၤတံၢ်ကျါဝဲ ဘီဘၣ်လၢ ဘီဘီ ဂ့ၤဂ့ၤဒီပုၢ်ဝဲၢ် လါ တံၢ်ဒီး ပန့ၢ်အါဘၣ် ထီဘိထီကယီကယီလံဒီပုၢ်ဝဲၢ် ပဟဲဒၣ်ဒုးဂီၤက့ၤတၢ်တဂီၤညါဒုး နာ်က့ဒုးန့ၢ်ပူၤယဲနီၤ ဖိမုၣ်နီၤ. န့ၢ်ပူၤ ဘၣ်တအီၣ်ဖိမုၣ်နီၤက့လီၤနီၤ. ဘၣ်တအီၣ်မုၣ်မုၣ် ကဲ ပတတဲလၢၤဘၣ်ဒီပုၢ်ဝဲၢ် ဒီးခံကူထံဒိး ခံကူထံဒိးန့ၣ်က့နီၤ ဒီပုၢ်ဝဲၢ် ခံကူထံဒုး ပကက့ၤဒဲးအါထီၣ်ဒံးလၢကျဲဒံးနီၤ ဖိမုၣ်နီၤ. ခံကူထံဒိးန့ၣ် နီၢ်ခိမိၤဆူလီၤလံမး မ့ၢ်ဆူလီၤကုဆၢက့ၤကဒီးကျါတဲဒၣ်အလၢခးဂီၤမးနီၤ. အကဲအီၣ်ဒီးအဝံၤဒံး နီၢ်ခိမိၤ ကဲပတတဲဘၣ်ဒီပုၢ်ဝဲၢ် ပန့ၢ်ဆၢက့ၤကဒီးဒံးဘၣ်တအီၣ်ဖိလံ ဒီးတၢ်ဒိးတၢ်လၣ်နီၤ. မ့ၢ် ဘျီဒုးပကက့ၤလီၤ ဒဲးအီၣ်ကဒါဒီး ခံကူထံဒိးလၢကျဲနီတစဲးဖိ ဘျီခါခါဒုးပကက့ၤလီၤလီၤနီၤ ဖိမုၣ်နီၤ. ပက့ၤတိၤလီၤသးဒ်အီၤလၢဟံၣ်လီၤနီၤ ဒီပုၢ်ဝဲၢ်နီၤ. တဲအီၣ်တၢ်လၢဟံၣ်လီၤနီၤ တနံၤညါ. ကဲ ဒီပုၢ်ဝဲၢ်နီၤ ခါဒုးဟဲက့ၤတုၤလၢဟံၣ်လံနီၤ. အဝဲဒုးပဟဲက့ၤဒဲးအါထီၣ်ဒီးခံကူဒိးန့ၣ်အါထီၣ်တစဲးဖိနီၤ ဖိမုၣ်နီၤ. မုၢ်ကီးဒီပုၢ်ဝဲၢ်နီၤ အိၣ်တဆံအိၣ်ဒၣ်ဝဲနီၤ. တၢ်လၢပန့ၢ်ပၢ်နီၤ ပန့ၢ်ပၢ်မး ဒီပုၢ်ဝဲၢ် တၢ်လီၢ်လၢပဟဲက့ၤဒဲးအါထီၣ်မုၢ်ကီးန့ၣ်တစဲးဖိဒီးနီၤ ဒီပုၢ်ဝဲၢ်. န့ၢ်အါ အါမ့ၢ်န့ၢ်န့ၢ်ပၢ် န့ၢ်အါစဲးနီၤ ဖိမုၣ်နီၤ ဒီပုၢ်ဝဲၢ်. ခံကူထံဒိးပကဖီဒီးဆၢဃ့ကဒီးနီၤ တနံၤညါ. ပထံကျါဒီးယကဘၣ်ဝဲတအီၣ်မုၢ်နီၤက့လီၤနီၤ. ဒီပုၢ်ဝဲၢ် သီခါဒိးခါဒုးပတမၤအီၣ်ဒံးဘၣ်နီၤ ဒီပုၢ်ဝဲၢ်နီၤ. သီခါဒိးခါဒုးပကမၤအီၣ်က့ၤလၢခံနီၤ. တံကျါလီၤမ့ၢ်ယၤကမူ တံကျါ. မ့မ့ၢ်လၢနီၢ်ယိၤခါဒိးဒုးပကမၤအီၣ်တနီၤလီၤ ဒီပုၢ်ဝဲၢ်. တနီၤလီၤ မၤလၢကၠီဒုးဘၣ်တအီၣ်တလၢာ်ဘၣ်. အီၣ်လၢာ် နီၢ်ဖိမုၣ်နီၤ. အါမးဒီပုၢ်ဝဲၢ် တနံၤညါဖးအါညါနီၤ. နနၢလီၤနီၢ်ဖိမုၣ်နီၤ. လီၤတံကျါပကမၤအီၣ်တနီၤမး ဒီပုၢ်ဝဲၢ်နီၤ. ပကလဲၤဝဲဆူဝံၤခဲကိးလၢပဒ့ဖိညါဖိ ပဆၢဃ့ကဒီးနီၤ. ကွၢ်ဘၣ်တကိးဝဲပန့ၢ်တအါဘၢဘၢန့ၣ်ဘၣ် ဒီပုၢ်ဝဲၢ် တနံၤညါဒုး တၢ်ဘၣ်သ့ၣ်ဒုးန့ၢ်ကမူၣ်မူၣ်ဒုးသးခုမး ခုမးနီၤ. သးခုမး ပၢ်တဆွဲမး တနံၤညါဒုး နကဒီးဒံး ဖီဒုးဘၣ်တအီၣ်ဖိဒံး ဒီပုၢ်ဝဲၢ်နီၤ. လီၤတံကျါလီၤ ခုမးနီၤ. တံကျါ သးခုမးနီၤ ခုမး သးခုမး ဒီပုၢ်ဝဲၢ် ပဆၢဃ့ကဒီး နီၤ. ဘၣ်တအီၣ်ဖိမုၢ်နီၤက့လီၤနီၤ. ဒီးညၣ်က့ၤတနံၤညါ ပဟဲက့ၤပတိမုၢ်ဂၤတဂၤ အဝဲ စဲးအီၣ်တခွဲးန့ၢ်ညၣ်ကျါအါမး ဒီပုၢ်ဝဲၢ်. တၢ်မ့ၢ်အတၢ်နီၢ်ဒိၣ်နီၤ ဒီးညၣ်ဂုၢ်ယံၤ ပစဲးတခွဲးဘျုးဂၤနီၤ မ့ၢ်ဖျိကျိမုၢ်ဂီၤ. ကဲ ဒီပုၢ်ဝဲၢ် ပတတဲအါလၢၤဘၣ် ပန့ၢ်အီၣ်တၢ်ဒုး ဘၣ်တအီၣ်မုၢ်နီၤက့လံနီၤ ခုမးနီၤ. ဘၣ်တအီၣ်မုၢ်မုၢ် ဒီပုၢ်ဝဲၢ်နီၤ. ပမၤအီၣ်တလၢာ်ဘၣ်နီၤ ပကမၤအီၣ်တနီၤလီၤ တၢ်ဒိးဒုးနီၤ. ဒီးသီခါဒီးလၢပတမၤအီၣ်ဒံးဘၣ် ကဲ ပတတဲအါလၢၤဘၣ် ဒီပုၢ်ဝဲၢ် ပကသ့ဃုာ်ဝဲဆှံ ပပဲာ်ဆိအံၣ်ခွံခါဒ်နီၤ ညၣ်ဖိကျါနီၤ. ဘျီပတ့အီၣ်ဘၣ်တကိးနီၤ. ကဲ ဒီပုၢ်ဝဲၢ်နီၤ ခါခါဒုးပသ့ဃုာ်ဝဲဆှံ ပတၢ်ဖိဃုာ်ဘၣ်ဝဲလံ ဒီပုၢ်ဝဲၢ်နီၤ. ဝဲလီၤတံကျါ ခုမး ကဒီး ညၣ်ဖိဆွဲဖိနီၤ နခုမးပှၤမူသံသိမးကီး ဒီပုၢ်ဝဲၢ်နီၤ. မူသံသိဘၣ်ဒုး မ့မ့ၢ်သီခါဒိးဒီးနီၢ်ယိၤခါဒိးဒီး ပမၤ သီခါဒိးဒီးနီၢ်ယိၤခါဒိး ပမၤဘၣ် ဒီပုၢ်ဝဲၢ်နီၤ. အိၣ်ဒံးနၢနၢဒံး ပမၤတနၢလီၤ. ပမၤတနီၤန့ၣ် သ့နီၢ်ယိၤခါဒိးဒီး ဒီပုၢ်ဝဲၢ်လၢပမၤအီၣ်လိၣ်နီၤ. နနယလီၤ မ့ၢ် လီၤတံၢ်ကျါယၤက လီၤတံၢ်ကျါ လီၤဒီးက့ၤကိၢ်ထံဘျီ ပသ့ကၢဝံၤလံဒီပုၢ်ဝဲၢ်နီၤ ဒီးဆွဲကဒီး လီၤဒီးပကချီဒီး အဝဲဒၣ်ခုၣ်မ့ၢ်ကရ့တကပၤဒီပုၢ်ဝဲၢ် ခုၣ်မ့ၢ်ကရ့တခီညါ ယမၤအါထီၣ်နီၤ ဒီပုၢ်ဝဲၢ်နီၤ ယမၤလၢအါမးလီၤလီၤအံၤ ဘျီဒီးအကဲ ပကဃ့အီၤလၢမ့ၢ်ဘျ့တစဲးတခီညါ ပှၤပျံၤစီၤအီၣ်တၢ်လံ အိၣ်တခီဒီးမၤတပ့ၢ်ဘၣ်ဒီပုၢ်ဝဲၢ် တုၤလၢ ဖဲမဟါအံၤအီၣ်မ့ၤန့ၣ် အဝဲဘၣ်ဒိဒံး ပကမီၣ်န့ၢ်ညါလီၤဘၣ်ဒိလၢတၢ်ကျးမီၤလီၤဃာ် ဘၣ်ဒီးဆိကမိၣ်ဘျုးကဲးမူး ကဲ ဒီပုၢ်ဝဲၢ်ပတဲအါဘၣ် ခါဒီးပဒိးအီၣ်ပာ်ပခုၣ်မ့ၢ်ကရ့နီၤ မ့ၢ်သ့ၣ်ညါနဘၣ်ဒိယဲန့ၣ် ဘျၢန့ၢ်နၤဘၣ်ခုပၢ် ပှၤနဘျၢန့ၢ်ပှၤဒီးနတဲ တဲတၢ်ကွံယၤ တဲတၢ်ကွံဘၣ်တူၢ်ဘၣ်ကီဘျုးမံၤ ဒီပုၢ်ဝဲၢ် ခဲခါပကဆူလီၤပမိၢ်အံသၣ်လီၤ ပမိၢ်အံသၣ်တခံခါဂီၢ်နီၤ ပကမၤလီၤလၢကဒီကျါတစဲးဖိဘျီဒီး ပကမၤလၢခုၣ်မ့ၢ်ကရ့ကျါတနီၤ တၢ်မ့ၢ်ပကဆူသံသိခဲလၢာ်လီၤကမီၤနီၤ တံၢ်ကျါလဲၣ်နီၤ လီၤတံၢ်ကျါ ဝ့ၢ်ဝ့ၢ်လီၤဝဲဒီး မိၢ်အံသံသိနီၢ်ခိမိၢ်န့ၣ် ပဝဲဒၣ်မုၣ်ကီးဒီပုၢ်ဝဲၢ် မိၢ်အံသံသိလၢဂီၤတီတဝ့ၢ်လီၤဝဲ မ့ၢ် ဝ့ၢ်ဝ့ၢ်လီၤ ဝ့ၢ်ဝ့ၢ် ဝ့ၢ်ဝ့ၢ်ဟဲဟဲလီၤဝဲဒီး မ့ၢ်လံ သၢသူသၢသၣ်နၢၤနၢၤလီၤဒီပုၢ်ဝဲၢ် မ့မ့ၢ် အဝဲဒၣ် လၢခုၣ်မ့ၢ်ကရ့လၢပကမၤဒီးကနီၤကျဲဆံဒီးလီၤနီၤ ကမီၤနီၤ မၤနီၤကျဲဆံနၤသ့ဒီးတခီညါဒီးကဃ့အီၤမ့ၢ်ဘျ့တစဲးမးနီၤ မ့ၢ် မိၢ်အံသၣ်လီၤနီၤ ဘၣ်ဃ့မ့ၢ်ဘျ့ဃ့ဘျ့ဘၣ်တဘူၣ်လၢၤဘၣ် ဘူၣ်ဘၣ်ဒီး ပျံၤစီၤဒၣ်န့ၣ် မိၢ်အံသံသိဒီး နၢမူနၢဆၢထီၣ်လံနၤ ဒီပုၢ်ဝဲၢ် မိၢ်အံသၣ်ယိယိလီၤနၢမူလံနီၤ ကမီၤနီၤ မ့ၢ် လီၤတံၢ်ကျါလီၤ ကမီၤ လီၤတံၢ်ကျါ တဲဖးထီၣ်ကယီကယီလံဒီပုၢ်ဝဲၢ် ညါဒီး နပကဆူလီၤသၢဝါလီၤ ကမီၤနီၤ မ့ၢ် သၢဝါန့ၣ် ကမီၤသွဲတဲဖးန့ၣ်ယၤဝံၤလံဒီပုၢ်ဝဲၢ်နီၤ မ့ၢ် နနလီၤ အစံၣ်ဘၣ်နီၤ နသွဲသဲဖးဘၣ်န့ၣ် အစံၣ်အံၤ ပှၤတဲဒၣ် စံၣ်ဒီးနီၤ ကမီၤစံၣ်တပှၢ်တဲ အစံၣ်တပှၢ်လီၤ ပှၤကျါ သၢဝါမ့ၢ်စံၣ်ဖးန့ၣ်လီၤ ဝဲဒီး ခုၣ်မ့ၢ်ကရ့ဝဲဒီးဝံၤဒီးလံဒီပုၢ်ဝဲၢ် ဝံၤကဒီးလံ ခုၣ်မ့ၢ်ကရ့ဝဲဒီး နီၢ်ယိၤခါဒီးဒီး လီၤတံၢ်ကျါဒီပုၢ်ဝဲၢ် ခံကိဒီးသ့လီၤတံၢ်ကျါ ဘဲကိးမီၢ်ဒီးဆွဲဖိကဒီဖိန့ၣ် ဒီး ဖးန့ၣ်လီၤ ကမီၤနီၤ မ့ၢ်ဖးန့ၣ် ခုၣ်မ့ၢ်ကရ့ဘဲဘျီဒီး ပကကၠီလီၤလီၤဒီပုၢ်ဝဲၢ် လီၤပကတ့ဟီပဆွဲဃ့ကဒီး မ့ၢ် ပတ့ဟီပဆွဲဃ့ကဒီးမ့ၢ်မံၤမးလီၤ ပကဝ့ၤဟီမံၤကဒါ ခုၣ်မ့ၢ်ကရ့ဝဲတပျၢ်နီၤ ယန့ၣ်အီၤနီၤ ကမီၤနီၤ အီၣ်ဘၣ်ချ့တကဲးနီၤ အီၣ်ဘၣ်ချ့တကဲးဖိ ဘဲထီၣ်ကယီကယီလံ မ့ၢ် တၢ်ဂီၤညါဒ်လဲၣ် တၢ်ဂီၤယဲၢ်ဒီပုၢ်ဝဲၢ် တၢ်လၢမူခိၣ်စူၤမးမုၢ်လီၤဘၣ် မ့ၢ် တၢ်တီညါဒီးမူခိၣ်စူၤအါယဲၢ်ကယၤတၢ်ဘၣ်ဒိဒိကဘၣ်နီၤ ကမီၤနီၤ မ့ၢ် ပကပၢလီၤပသၢဂီၤလီၤနီၤ မ့ၢ် နနလီၤဒီပုၢ်ဝဲၢ် ပသၢဂီၤနာ်က့သ့ဒံးဝဲဒံး ဆူလီၤဃုလီၤနီၤ ကမီၤနီၤ မ့ၢ် အဝဲဒၣ် ခုၣ်မ့ၢ်ကရ့ဝဲသ့ၣ်နမၤအီၣ်ဒီး ပသၢဝါဒီးနီၢ်ဖိလဲၣ်ကတၢၢ် တၢ်သူထံသ့ၣ်လဲၣ်လီၤ လဲၣ်ခံခါလၢ ဆူလီၤဃုတနီၤကဲဃုပၢ် လၢဝဲကျါန့ၣ် မၤလီၤခုၣ်မ့ၢ်ကရ့ဝဲကျါလၢပျီန့ၣ် ပသၢသၣ်န့ၣ် ပသၢဂီၤန့ၣ် ဆီလီၤက့ၤခဲကွၢ် မ့ၢ် နီၤ မ့ၢ်က နီၢ်ဖိမီၤဆူလီၤဃုလီၤနီၤ ကဲ မၤဃုတၢ်သူထံကျါနီၤ မ့ၢ် နီၤ ကမၤဆိပှဲၤလီၤနီၤ မ့ၢ် နီၤ ယကဲပက ဆီလီၤကန့ၣ်တနီၤနီၤ ခဲကီး မ့ၢ် ပမၤလီၤထံ လၢခုၣ်မ့ၢ်ကရ့ဝဲကျါကန့ၣ်တနီၤမး မ့ၢ် တံၢ်ကျါလဲၣ်လီၤ တံၢ်ကျါ ဒီပုၢ်ဝဲၢ် တၢ်ခါဒ်ပမူဒါဒ်ဘျဲးဘၣ်ဂီၢ်ထီၣ်ဝဲဒ် နမူလၢ်လီၤခုခုမူ မ့ၢ် နမူနဆၢ မူဒါဘျဲးလံနီၤ မ့ၢ် လီၤတံၢ်ကျါ လီၤတံၢ်ကျါ ဒီပုၢ်ဝဲၢ် ပကိးခိးဘျဲးဆိပခုၣ်မ့ၢ်ကရ့စဲးဖိနီၤ ခုမူ မ့ၢ် ကဲ ဒီပုၢ်ဝဲၢ်နီၤ ခဲခါဒ်ပသ့ ဝဲလၢခုၣ်မ့ၢ်ကရ့စဲးဖိမၤမၤလီၤ ခုမူနီၤ လဲၤဒီပုၢ်ဝဲၢ် ကဲဒ်တနံၤညါဒ်ဘျဲးလီၤတံၢ်ကျါယၤ ခုမူ ချီလၢဘျဲးဘျဲး လီၤ ဃ့ကလၢဘျဲးဘျဲးလီၤ ဒီပုၢ်ဝဲၢ် ပျံၤစီၤလံတနံၤနီၤ ဘၣ်တူၢ် ဘၣ်ဒိနးစဲးမး ဘၣ်နချီဘျဲးဒဲသိးခုၣ်ထံဘိညါဒီး အဝဲဒၣ်ယကဆူဘျဲးက့ၤအီၤမး ယတဘျဲးဘၣ်အိၣ်ဒီပုၢ်ဝဲၢ် အဝဲဒၣ်ယ ဝဲဘ့ၣ်တနီၤလီၤမး ဘ့ၣ်ဘၣ်ကျါ အိၣ်ဒီးဘျဲးဘၣ်တနီၤ ဘျဲးဘၣ် ဘျဲးဘၣ်မုၢ်နီၢ်လီၤဝဲ အိၣ်ဒီးဘိလီၤ ယသးတၢ်ကျါအံၤ ဘျဲးဘၣ်စ့ တၢ်ကျါဒ်သ့ၣ်ညါဘၣ် ဆူဘျဲးလီၤမ့ၢ်ဘျဲးဒီး မၤအီၣ်လီၤမ့ၢ်ဘျဲးဘၣ် ဖဲဝဲတကဲးမး မ့ၢ်လံခုပၢ် ဆူလီၤခဲကီးနီၤ ဒီပုၢ်ဝဲၢ် မ့ၢ် ခါခါဒ်ပက တ့ဟီၣ်ပဆွဲဃ့ကဒီးနီၤ မ့ၢ် ခါဒ်လီၤဘဲထီၣ်လံ ပှဲၤနၣ်ရံၣ်လဲၣ် ခုမူ သၢနၣ်ရံၣ်ဘျဲၣ် သၢနၣ်ရံၣ်ဘျဲၣ်လီၤလံ တၢ်ဂီၤညါလဲၤ တၢ်ဖးဂီၤညါဒီပုၢ်ဝဲၢ် မ့ၢ် လဲၤလၢမုၢ်ဝါ 7 နၣ်ရံၣ် 7 နၣ်ရံၣ်ဘျဲၣ် 7 နၣ်ရံၣ်ဘျဲၣ်နီၤ မ့ၢ် ပကမၤလီၤသိးလီၤနီၤ ခုမူစဲးဖိကဲလီၤဒီးနီၤ ကဲခုပၢ် မ့ၢ်နီၤ မ့ၢ် ဒ်ဆၢကတီၢ်ဖဲ ဝဲဒီး ဆွဲဃ့ကဒီးဘၣ်ဂီၢ်လီၤဒီး ဘၣ်ဆူလီၤပာ်ပခုၣ်မ့ၢ်ကရ့ကဲလီၤ မ့ၢ်ဒီးခုပၢ် လီၤဘဲဟီလံ မ့ၢ် နာ်က့ဒီးဆိကမိၣ်ဒီးကဝံလီၤတံၢ်လီၤ လီၤတံၢ်ကျါဝံလီၤန့ၣ်ဒီး ဟဲဃ့အီၣ်တၢ်န့ၣ်မ့ၢ် တဲထွဲထီၣ်အံၣ်ဆါဟံၣ်ပူၤ, ကဲထိၣ်ဖဲဆံးဆံးဖိကျါန့ၣ်, ကဲထိၣ်ဖှံးဘီကျါန့ၣ်, အီ ကံကံရံကျါန့ၣ်, ယဆိကမိၣ်သးလၢဆီထီၣ်အံၣ်ဆါအီၤဒီး, ဘၣ်ထိၣ်လိၣ်န့ၣ် ဟဲထီၣ်မးမးလီၤ, ဟဲထီၣ်အီၣ်ဒၣ်န့ၣ်, ဘၣ်စ့ၢ်ကီး, နမူဒါ တ့ကျး, ကယီၤကဘၣ်, မ့ၢ်, မ့ၢ် မ့ၢ်, မၤန့ၢ်နအါတက့ၢ်ခီညါ, နမူနဆၢလီၤဒီး ပဝဲအီၣ်ဘၣ်တကိးဒီး ဆၢက့ၤကဒီကတိၤဒီး ခီညါဒ် ဝံၤကဒီးလံ, ဝံၤကဒီးလံ, ဖးယံၤဟီဒီးလံ, မ့ၢ်, ဖၢလီၤလီၤဒီး, မ့ၢ်, ဖၢလီၤလီၤ, ဘၣ်တဆွဲၣ်ယတနံၤညါလီၤ, မ့ၢ်, ဘၣ်တဆွဲၣ်ယဘၣ်တညါလံယညိစိယလီၤ, စိ, ဘၣ်တညါကူမဲာ်ထံဘိယံၤ, မ့ၢ်, လီၤတ့ကျးနီၤ, လီၤတ့ကျး, ဝံသိဆၢနမူဝဲဒ်ဒီး, ဝံသိဆၢနမူလီၤတ့ကျးမ့ၢ်န့ၣ်, ဒီးဝဲဒီးဝံကမီၤလီၤဝဲဒ်တနံၤညါဒ် ကဒီးဒုးနမူနဆၢထီၣ်လံနီၤ, မ့ၢ်နမူနဆၢထီၣ်လံ သုကမိၣ် လီၤတ့ကျး, လၢညါကျးဒီးအလီၤဘျဲးညီ, မ့ၢ်အလီၤဘျဲးညီ သုပာ်နီၢ်ကီၢ်တၢ်လီၤ, မ့ၢ်ကၢၢ်ဃုကဒီးဒီးလီၤဘျဲးတထံၣ်ဝဲဘၣ်နီၤ, မ့ၢ် သုအတၢ်တနံၤညါမုာ်မးဒီးဝဲ, မုာ်မးဒီးဝဲ, မ့ၢ်, တၢ်ပ့ၤလၢမူခိၣ်ကတိၤမး, မ့ၢ်တၢ်ဘၣ်ဆိၣ်ဂ့ၤတနံၤညါ ထံၣ်ဘၣ်မုာ်ဖျဲၣ်ဖျဲၣ်, ထံၣ်ဘၣ်မုာ်, တထံၣ်ဘၣ်န့ၣ်မုာ်ဘၣ်ဘျုးမံၤ, မ့ၢ်, ထံၣ်ဘၣ်ဒီးမုာ်ဒီးလီၤဃါဒ်သိး, တၢ်အိၣ်မူန့ၣ် ကပီၤတမး, ထံၣ်ဘၣ်လၢမုာ်ဘၣ်လၢသူၣ်က့သးက့, မ့ၢ်, ဆိကမိၣ်သးမ့ၢ်ထံၣ်ဘၣ်မုာ်ဘၣ်ဂ့ၤဂ့ၤဒီးဘၣ်လဲၤအီၣ်လီၤဖးတ့ၢ်, အကဲမဲာ်ခံးဆီ, တ့ကျးလီၤဝဲ ကဲပကခွဲးနမူထီၣ်ဆိတ့ၢ်နီၤ, ပတဲလၢအဘီဒိၣ်ကဲမးလီၤပက ဖၢလီၤတၢ်ဒိးနီၤ ကမီနီၤ, ပဘိတဆံကဲကဲန့ၣ်နီၤ, ကဲ ပဝဲနီၤ ခဲခါဒီးပခွဲး ဒီးတမံၤဝဲဒံးဘၣ်နီၤ, မ့ၢ်ပကဒီတမံၤဒံးဒီးဝဲ, တၢ်လဲၤတၢ်လီၤပကဘိဆိလၢထံဟီနီၤ ကမီနီၤ, ဒီးကဖၢလီၤက့ၤကူဒီးထဲကီၢ်ယၤကမီ, ပကဘိဆိထံတကဲနီၤ ကမီနီၤ, မ့ၢ်နမူနဆၢ ဆၢကဒီး, နမူနဆၢဝံၤ ဆၢကဒီးညါဖိကစိၤအီၣ်ဘၣ် ထံကမီအံၤနီၤ ကမီနီၤ, မ့ၢ် ဒီပုၢ်ဝဲၢ် ပကခွဲးလီၤတ့ၢ်အီၤတကဲးဖိဝံၤမး ပကဖၢလီၤတၢ်ဒိးနီၤ, မ့ၢ် ကဲ ဒီပုၢ်ဝဲၢ်နီၤ ခဲခါဒီးပဆွဲက့ၤကဒီးဒီးမံၤနီၤ ကမီနီၤ, မ့ၢ် ပကဖၢလီၤက့ၤကူဒီးလီၤနီၤ ကမီ, မ့ၢ် က့ၤကူဒီးဒီးဖးအါညါက့လီၤနီၤ ကမီနီၤ, မ့ၢ် နနနနလီၤဒီးဝဲ, က့ၤကူဒီး ဝံၤဝံၤလီၤဝဲဒီး, ညါဖိဆၢဖိကဒီဖိဒီးက့ၤကူဒီး, အအါဝဲကဘၣ်သး က့ၤအီၣ်ခံတီၤဒီး က့ၤကူဒီးဒီးဖးန့ၢ်ယဲလီၤမး, ဖးန့ၢ် ဝံၤဝံၤလီၤဝဲဒီး, ဝံၤဝံၤ, ဝံၤကဒီးလံ ကမီတနံၤညါဒီး, ဝဲဒ်နီၤဒီး, မ့ၢ် ဝံၤဒီးလံ, ဝံၤကဒီးလံ, ဖးန့ၢ်လီၤနီၤ, မ့ၢ် က့ၤကူဒီးဒီး, မ့ၢ်ထံၣ်တအိၣ်ဘၣ်ကဲဒီး အမံၤတန့ၢ်, မံၤဘၣ်ဒီး, ဆၢဖိညါဖိကဒီးက့ၤကူဒီးကသူ, ဝံၤဝံၤလီၤဒီးဝဲ, ကးဘၢဆိခိၣ်တၢ်သးကါန့ၣ်, ကးဘၢ, မ့ၢ် အါလၢၤဘၣ်ဒီး, မ့ၢ် ကဲ ဒီပုၢ်ဝဲၢ် ပကကးဘၢဒီးခိၣ်ဒီးပျၢ်ဒီးနီၤ, မ့ၢ် လီၤဘျဲးဘၣ်ပတုာ်ဘိလၢဘျဲးဘျဲးလီၤ, ပ ခုမ့ၢ်ကလၢဘျဲးဘျဲးလီၤနီၤ, မ့ၢ် ဘျဲးဘၣ်ခါခါဒီးကတၢၢ်ကွံာ်လီၤနီၤ, မ့ၢ် လီၤတ့ၢ်ကျး လီၤတ့ၢ်ကျး, ကဲ ဒီပုၢ်ဝဲၢ် ပညါကဆူဘျဲးဆိဒ်နီၤ, ပဒီးပကခိးမံၤဆိပ က့ၤကူဒီးတကဲးလီၤကဆီလီၤနီၤ, မ့ၢ် ကဲ ဒီပုၢ်ဝဲၢ်နီၤ ခါခါဒီးပဘိဘျဲးလံ, ခုမ့ၢ်ကရ့ၣ်, ခုမ့ၢ်ကရ့ၣ်ဒီးဘျဲးဘၣ်ဂီၢ်လံနီၤ, မ့ၢ် အဝဲဒၣ်ပ က့ၤကူဒီးဒီးဘျဲးလံ ဒီပုၢ်ဝဲၢ် က့ၤကူဒီးကသူဘၣ်ဂီၢ်လံ ဒီပုၢ်ဝဲၢ်, ကျးဒီပုၢ်ဝဲၢ် ဖးန့ၢ်လီၤယၤ ခုမ့ၢ် ကဲ ပတတဲအါလၢၤဘၣ် ပကကၠီလီၤ ပကဘျၢၣ်ခီဆိန့ၣ်နီၤ ဒီပုၢ်ဝဲၢ်, ပကတဲဒီးသွဲဘိဝံၤလၢမိၢ်ခါပူၤလီၤနီၤ ခုမ့ၢ်နီၤ, လီၤတ့ၢ်ကျး လီၤတ့ၢ်ကျး, ဒီပုၢ်ဝဲၢ်, ဝံၤကဒီးလံတနံၤညါ, နီၤ ခုမ့ၢ်နီၤ, ဒီပုၢ်ဝဲၢ် ပကွၢ်လၢက့ၤကူဒီး ဝံၤကိးမီၢ်ဝဲဒီး, နီၤ ခုမ့ၢ်နီၤ, မ့ၢ် ဝံၤကိးမီၢ်, လီၤတ့ၢ်ကျးနီၤ, က့ၤကူဒီးတဆၢဃံကဒီး နၢၤလၢတၢ်ဒိးဒီးနီၤ ခုဘၣ်နီၤ တနံၤညါဒီး, လီၤတ့ၢ်ကျးလံဒီး ပန့ၢ်န့ၢ်က့ဒီပုၢ်ဝဲၢ်နီၤ, ဘၣ်တဝ့ၢ်ဖိနီၤ, တၢ်မ့ၢ်တၢ်ဒိးနၢၤကလၢာ်, တၢ်ဒိးနၢၤ, တၢ်ဒိးနၢၤမးနီၤ အီၣ်ဝံၣ်လီၤဒီးဝဲ, ခုမ့ၢ်တဲဝဲဒၣ်ဆၢကျးဒီး သးတဟဲအီၣ်ယၤနီတဘ့ၣ်ဘၣ် သးတအီၣ်ခဲလၢာ်, တဲဘျီညါသးအီၣ်ဝံၣ်လၢဆၢမး တဲဝဲဒၣ်, ဒ်န့ၣ်, န့ၢ်ဒ်အါထီၣ်, အီၣ်ဆွဲဒ်ဝံၤလီၤန့ၣ် မ့ၢ်, မ့ၢ်ဘၣ်ခုဘၣ်ဧၢ, မ့ၢ်ဘၣ်, မ့ၢ်ဘၣ်, ယဆၢဝဲသးလၢဘဲ, မ့ၢ်ဘၣ်, မ့ၢ်ဘၣ်နီၤ, ကဲဒီပုၢ်ဒီဝဲၢ်, ကဘျၢခီလီၤလၢစိဒံး, လီၤဒုးပတဲဘၣ်တကိးလၢသၢဘိဝံၤဟီနီၤ, ကဲဒီပုၢ်ဒီဝဲၢ်နီၤ ပဘျၢခီလီၤပလံနီၤ ဖဲညါဒုး, ပကတဲက့ၤလၢဖုမုၢ်ကရံးလီၤနီၤ, ဝံၤလီၤတ့ကျါလီၤ, လီၤတ့ကျါ, ဒီးပဆွဲကဒီက့ၢ်ကူၣ်ထံဒီးကသူနီၤ, ဝံၤဝံၤလီၤ, ဖးန့ၣ်လီၤ, ဖးန့ၣ်, နၢၤလီၤ, မ့ၢ်, မ့ၢ်ဒီးသိလီၤဒီပုၢ်ဝဲၢ်, ဖုမုၢ်ကရံးဒုး ဝံၤကိးမီၤလီၤဒီပုၢ်ဝဲၢ်, ကိးမီၤ, ဘဲကိးမီၤ, ဝံၤဝံၤဘဲဘဲလီၤ, မ့ၢ်, မၤသိအါတကဲးနီၤ ခီမနီၤ, မ့ၢ်, တၢ်တခါဒုး, ဘၣ်နီၤ, ဘၣ်ခုဘၣ်, လီၤဒုးပက, ကၠီဒီးမိၢ်ဂံၢ်သၣ်ဆိယၤ, မ့ၢ်, ခီဖျိဆိကဲး, မ့ၢ်, ကိးဒံးနီၤ မိၢ်ဂံၢ်သၣ်ဒုးနၢၤလီၤ, ဝံၤဝဲဒၣ်လၢလီၤတ့ကျါလီၤဒီပုၢ်ဝဲၢ် မိၢ်ဂံၢ်သၣ်နၢၤဒုး, ဝဲဒုး, ဖးန့ၣ်လီၤ, မၤကယီကၢ်ကမိၣ်, မၤခုဘၣ်, မၤကယီတကဲးနီၤ, မ့ၢ်ဝံၤဝံၤလီၤ, ပကမၤဒီးကယီတကဲးနီၤ တၢ်ပိာ်မုၣ်ဂၤတဲဂ့ၤဝဲ, မ့ၢ်, လီၤလၢခံလီၤပတဲကန့ၣ်လီၤ, ယဝံၤတပှၢ်တၢၢ်လီၤ, ဒီပုၢ်ဝဲၢ် မၤလီၤကစၢ်သၣ်နီၤ, ကစၢ်သၣ်နီၣ်ဝီၤပိၢ်နီၤဒီပုၢ်ဝဲၢ်, မၤအါထီၣ်ဒီးစဲးဖိ, မၤလၢနၢၤနၢၤလီၤတၢ်နၢမူဒုး တနံၤညါဒုး, ဝံၤဝဲဒၣ်လၢလီၤတ့ဒီးကျါလီၤ. ဘၣ်ဒီးကမိၣ်, ခိးကၠိဖိဘၣ်, မ့ၢ်, အခိးကၠိဖိ, ကဲဒီပုၢ်ဒီဝဲၢ် ပကမၤမံၤအီၣ်ဆိပတဲတၢ်တကဲးနီၤ, ဝံၤမးပကဖၢလီၤ, ဖုမုၢ်ကရံးနီၤ, မ့ၢ်, ကဲဒီပုၢ်ဒီဝဲၢ်နီၤ တခါဒုး, ပစးသၣ်ဒုးနၢမူဘၣ်ဂီၢ်လံနီၤ, ပကဖၢလီၤဆိအံသၣ်တဘီဆၢကဲးနီၤ ကမိၣ်နီၤ, မ့ၢ်, မ့ၢ်မၤကန့ၣ်ဘၣ် ကဲမ့ၢ်မၤဒ်အီၤလၢ, ဖုမုၢ်ကရံးကျါဝဲတဘၣ်ဂီၢ်ဘၣ်နီၤ, မ့ၢ်, ဝဲလီၤပူၤနၤ ခိၣ်လ့ဒီး, ဝဲဒၣ်, လ့လၢလ့ဖးန့ၣ်ဘၣ်ဒီး, ဒီပုၢ်ဝဲၢ်, ဝံၤမးဝဲဒၣ်, နၢမူနၢဆၢလံ ထဲပတဲသူပတဲသၣ်ဒီးတၢ်နၢမူနၢသးန့ၣ် ဒီပုၢ်ဝဲၢ်, လီၤတ့ကျါလီၤယကမ့ၢ်, ဝဲဒၣ်, ဘ့ၣ်လီၤပနီၣ်က့ၤဆံးကဲးနီၤ, ဝံၤလီၤချ့မးမုၢ်, အလီၤပရူလီၤမုၢ်တၢ် လၢခုဘီဒီးခုဘၣ်နီၤ, ဒီးခုမုၢ်ကရံးနၤသ့ၣ်ဘၣ်မၤမ့ၢ်ဘျဲးလီၤ ပညါပျံၤစီၤဒၣ်လဲာ်, မ့မ့ၢ်လၢ, ခုမုၢ်ကရံးလၢအကဲဒ်သိးအဂ့ၢ်ဒီးတလိၣ်ဆူ ဘၣ်ယၤနဝံၤအီၤ ယၤကိးခီၣ်ကိးခိၣ်အလါဒံးမုၢ်နီၤ, တၢ်န့ၣ်ယၤဃးနီၤ, ဃးဒၣ်ဝဲက့, ချီယံၢ်ကလၢာ်, ချီတပှၢ်တၢၢ်တုၤလၢဘျ့ၣ်န့ၣ်, ဒီပုၢ်ဝဲၢ်, ပျံၤစီၤဒၣ်လဲာ်, မူသၣ်ကျဲဒုးလီၤပျံၤတၢ်လီၤ, တၢ်ကျီအံၤနီၤ, ဘၣ်မၤမ့ၢ်ဘျဲးကဲ, လီၤပျံၤဘၣ်ခုမိၢ်, ဝဲန့ၣ်ဒုးပတဲလီၤတစ့လီၤနီၤ ပမံၤဒီးပကစၢ်ဒီးပကစၢ်ကြၢးဘၣ်နီၤ ဒီပုၢ်ဝဲၢ်လီၤအီၣ်ဂ့ၤမး ဒီပုၢ်ဝဲၢ်ဒီးမူသၣ်ဂီၤဂီၤပှၢ်, လီၤတ့ကျး, ဖးန့ၣ်လီၤယၤ, ဖးန့ၣ်, ပကဖၢလီၤဒီးတၢ်ဆံၣ်လီၤနီၤ ဒီပုၢ်ဝဲၢ်, တၢ်ဆံၣ်တၢ်အူဒီးလၢပှဲၤလီၤ, ကလါအီၤလံ ကြူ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 , ဘၣ်မးတၢ်ဆံၣ်မ့ၢ်ဆံၣ်ကဲး, မ့ၢ်, မဟါန့ၣ်ပှၤ, တၢ်ဆံၣ်တဆံၣ်ဘၣ်သ့ၣ်ဝံၤ, အဝံၤန့ၣ်ဝံၤ, ကဲ, ပှၤကန့ၣ်ဘၣ်ဒိနးကဲးလီၤ, အီၣ်န့ၣ် မ့မ့ၢ်လၢ, ဘျဲးကျးဘၣ်တၢ်နီတမံၤဘၣ် ဖဲယအီၣ်, ပြူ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 ဘိန့ၣ်လဲၣ်, အတမံၤဒီးနီၤ, အမံၤဘၣ်, တၢ်နတဲအီၣ်သံသိမးဝံၤဒံးဒီး, နအီၣ်တဲတၢ်ယါန့ၣ်ဒီး, သ့ၣ်ညါတၢ်ပဒွးလၢပမၤအီၣ်ခုမ့ၢ်ကရ့ၣ်, ဂ့ၤန့ၣ်ပဖီတဘီၣ်ကန့ၣ်ဒီး, တမၤတၢ်ဆံၣ်တၢ်အူဒီး အဝဲဂ့ၤတၢ်, ခီဒီးလိၣ်လၢအမံၤအီၤဘၣ်ဒီး, ဘၣ်မၤအီၣ်မ့ၢ်မံၤလီၤ တၢ်လၢခုမ့ၢ်ကရ့ၣ် မၤအီၣ်မံၤဘၣ်ပ့ၢ်ဘၣ်ဒီး, ယန့ၣ်မး, မၤအီၣ်မံၤဘၣ်သိၣ်ဘၣ်, သိၣ်ဘၣ်ခီဖျိတိၢ်တၢ်န့ၣ်ယဲလီၤ, ဒီပုၢ်ဝဲၢ်, ဒီပုၢ်ဝဲၢ်, ညါဒုးဘၣ်ဂီၢ်လံ ကဲ ပကခွဲးလီၤတပျၢ်ဖိနီၤ ဒီပုၢ်ဝဲၢ်, ဟဲကလၤတပျၢ်ဖိယါခုမး, မ့ၢ်, မ့ၢ်, ဝံၤမးလီၤဒုးပကကၠီလီၤ ပကခွဲးတုၤလီၤက့ၤပတၢ်ဒိးလီၤ အီၣ်ဘၣ်မ့ၢ်ကဲလီၤဒီပုၢ်ဝဲၢ်နီၤ, မ့ၢ်, ခီလီၤကၠိဖိနီၤ, မ့ၢ်, ကဲဒီပုၢ်ဝဲၢ်နီၤ ခါခါဒုး ခုမ့ၢ်ကရ့ၣ်ဝံၤဒုး မံၤဘၣ်ဂီၢ်လံ ဒီပုၢ်ဝဲၢ်တပှၢ်လဲၣ်, လီၤလီၤအီၣ်နီၤခုမးနီၤ, မ့ၢ်, လီၤတ့ကျါယါခုမး, ဒီပုၢ်ဝဲၢ်, ဖဲညါဒုးဘဲလံ ဒီပုၢ်ဝဲၢ် ဝံၤကိးမီၤဝဲဒၣ်နီၤ ခုမးနီၤ, မိၢ်ဂံၢ်သၣ်မံၤန့ၣ်နီၤ, ကဲ ပတတဲအါလၢၤဘၣ်နီၤ ခုမး ပကကၠီလီၤယါခုမး, ဒီပုၢ်ဝဲၢ်, လီၤကဘျၢခီလီၤ, ပှၤမ့ၢ်ခုမ့ၢ်ကရ့ၣ်ဝံၤခါဒုး, ယကွၢ်ဒီးကဝံၣ်ဒိၣ်ဒိၣ်ကဟဲဒိၣ်ဒိၣ်လီၤ ဒီပုၢ်ဝဲၢ်, အဟဲဒုးကဘၣ်ဟဲလၢဖးန့ၣ်လီၤ, အဝံၣ်လၢဟဲလီၤခုဘၣ်ဧၢ, လီၤတ့ကျါဒီပုၢ်ဝဲၢ် ခုမ့ၢ်ကရ့ၣ်, ဒီးပကခၢၣ်သွံၣ်ထီၣ်က့ၤပနီၣ်ယိၤခါဒီးဟီ, လီၤအီၣ်ဘၣ်တကိးမံၤဟီနီၤ ခုမးနီၤ, ကဲ ကဘျၢလီၤလၢဆိဒံးနီၤ ဒီပုၢ်ဝဲၢ်, ကဲ ဒီပုၢ်ဝဲၢ်နီၤ ခဲခါဒီး ဘျၢဃီပတၢ်ဝံၤလံနီၤ, မ့ၢ် တ့ဟီပနီၣ်ယိၤခါဒီးဃီလီၤ, မ့ၢ် နီၣ်ယိၤခါဒီးဒုး ဒီပုၢ်ဝဲၢ်, မ့ၢ်ကကြီကမီၤ ပှၤတမၤလၢကပၢၤလီၤ, ဘၣ်မၤလၢကပၢၤဘၣ်, ကပၢၤ, ဆိကမိၣ်ဒ်န့ၣ်မး, အန့ၣ်, ဘၣ်ဘီခါထဲခံကု, ဆိကမိၣ်တၢ်မၤလၢမီၤခါ တဘၢဘၣ်မး, အဒ်န့ၣ် မ့ၢ်က့ တၢ်နီၣ်ယိၤခါဘၣ်မၤလၢမီၤခါမး, မ့ၢ်မၤလၢကပၢၤလီၤ ဘၣ်မၤလၢ တၢ်ဃၣ်ဃၢၤ, မ့ၢ်ဧါ, နီၣ်ယိၤခါဒီးဘၣ်တိၢ်လီၤသးတမီၤခါ, တၢ်ပလၢဆူခါ, အဝဲဒၣ်ပကွၢ်ဒီးကၢ်ဖိတဲဒၣ်နီၣ်ယိၤခါဒီးလၢခါဒီး, လဲၤဝဲဒီးမီၤခါန့ၣ်, မ့မ့ၢ်လၢသီခါဒီးလၢခါ လဲၤလၢမီၤခါ, မၤတသိတစဲးနီၤ, မ့ၢ် အဃိဒီးဝဲ ကမၤတသိတစဲးဖိနီၤ, မ့ၢ် မ့ၢ်နီၤ, မ့ၢ် ကမၤအံသၣ်တစဲးဖိနီၤ, မ့ၢ် အံသၣ်တမံၤလီၤနီၤ, ဘၣ်ကဘၣ်, အဒီးပဆၢယံာ်ယံာ်ခိၣ်လံလၢ ပှၤခၢၣ်စူၤအီၤတၢ်ကဲလီၤပီ, ကဲ ပကကိးနီၣ်ကၠိဖိနီၤ, ပနီၣ်ယိၤခါဒီးမ့ၢ်မဲာ်မး ပကကၠီလီၤလီၤပီဘၣ်တကိးမံၤနီၤ, ကဲ ဒီပုၢ်ဝဲၢ်နီၤ ခဲခါဒီးနီၣ်ယိၤခါဒီးဘဲလံနီၤ, ပကကၠီလီၤလီၤနီၤ ဃုမနီၤ, တ့ကျါလီၤယၤ ဃုမ, နီၣ်ယိၤခါဒီးခၢၣ်သွံ, နၢဒီပုၢ်ဝဲၢ်ဒုး, လီၤတ့ကျါနီၤ, ခဲခါဒီး တၢ်အီၣ်ဒိၣ်ဒၣ်တၢ်ကဲလီၤဒီပုၢ်ဝဲၢ်နီၤ, ဘၣ်ဒီး ကဒီးဒီးက့ၤကိၢ်ထံဒီး, ဘၣ်ဒီး ခုမ့ၢ်ကြ့ဝံၤ, ဘၣ်ဒီး နီၣ်ယိၤခါဒီးခၢၣ်သွံလီၤနီၤ, နီၣ်တ့လဲၣ်နီၤ ဃုမနီၤ, မၤတၢ်ဃုထံယၤ, မၤယၤကဘၣ်, မၤတၢ်ဃုထံကဘ့ၣ်အီၣ်ကနၣ်ခဲကိးနီၤ, ပကဘျၢခီလီၤဆိဒ်ဒီပုၢ်ဝဲၢ်ဘျီ ပကကျဲၤလီၤပာ်တၢ်ဃုထံလီၤအီၣ်ဘၣ်တကိးမံၤနီၤ, ကဲ ဒီပုၢ်ဝဲၢ်နီၤ ခါဒီးတဲတဲဝံၤလံနီၤ ဃုအီၣ်ဃုတမုာ်မးနီၤ ဃုမီၤတနံၤညါနီၤ ညါတၢ်အါဘၣ်နာ်က့သ့ၣ်နီၤ, ဒီပုၢ်ဝဲၢ်တၢ်ဒိးတၢ်လၣ်ဒ်နနၢ ဒီပုၢ်ဝဲၢ်အံၤလံ, ခုမ့ၢ်ကြ့ဝံၤနီၤ ဒီပုၢ်ဝဲၢ်, ခုမ့ၢ်ကြ့ဝံၤနနၢနီၤ ဒီပုၢ်ဝဲၢ်နီၤ ဆွဲကဒီးညၣ်လံၣ်ညၣ်ဖျိဒီး က့ၤကိၢ်ထံဒီး, တ့ကျါဒီပုၢ်ဝဲၢ်, တ့ကျါဝံၤဝံၤလီၤ, ဝံၤလီၤတ့ကျါ, နီၣ်ယိၤခါဒီးခၢၣ်သွံ, ခၢၣ်သွံ ဒီပုၢ်ဝဲၢ်လဲၤလဲၤအကဲ, ကနီၤကျ့သၣ်စုထံလီၤနီၤ, စုထံလီၤဒီးကနီၤကျ့သၣ်ဒီးပသၢဂီၤမးဒီပုၢ်ဝဲၢ်, ဖးန့ၣ်လီၤယၤ ဃုမီၤ, ကဲ ပတတဲအါဘၣ်ဒီပုၢ်ဝဲၢ် ပအီၣ်ဘၣ်တကိးဟီ အိၣ်ယံၤအိၣ်ဘူးဒီပုၢ်ဝဲၢ်ကိးဂၤဒဲး မုၢ်ဂၤဖးတံၢ် ပှဲၤကၠီ, ဒီပုၢ်ဝဲၢ်ကိးဂၤနီၤ, ဒီပုၢ်ဝဲၢ်အိၣ်ယံၤအိၣ်ဘူးအံၤမုၢ်ဂၤအံၤကံကိးဂၤ, ခုမ့ၢ်ကြ့နၢဘူးဃီလံဒီပုၢ်ဝဲၢ် လီၤတ့ကျါ တၢ်ဘျုး တၢ်ဘျုး, ဆွဲသၢဘ့ၣ်ဒီး ပူၤကွၢ် ယဆိကမိၣ်သးလၢဒ်သိးနညါပှၢ်ထီၣ်တကဲးကဲး နကအီၣ်ဆွဲနၤယၤတၢ်လံ, တဘျီညါဒ်တဲတၢ်မ့ၢ်တဂ့ၤလၢအဘၣ်ဒီး အီၣ်ယသးနပှၢ်န့ၣ်, အီၣ်သးနပှၢ်ဝဲအကုဘၣ်အီၣ်နီတဂၤ, ဒီပုၢ်ဝဲၢ်, တၢ်ဘျုး ပအီၣ်ဘၣ်တကိးဟီဒီပုၢ်ဝဲၢ်, ဝံၤဝံၤလီၤ, ဒီပုၢ်ဝဲၢ်အိၣ်ယံၤအိၣ်ဘူးအီၣ်ဘၣ်တကိးအံၤ နီၣ်ယိၤခါဒီးနီၤ ဒီပုၢ်ဝဲၢ်, ခုမ့ၢ်ကြ့ဝံၤခါဒီးဒီပုၢ်ဝဲၢ်, ဟဲတ့ဝဲ ဝံတ့, ဟဲဖးန့ၣ်ဝံဖးန့ၣ် ဃုမီၤ, ဝံဝံဟဲဟဲလီၤ ဟဲလီၤတ့ကျါဒီပုၢ်ဝဲၢ်, ဝံဒ့ကတဲဒ်လၢဝံမး အဟဲမးဝံနီၤ, အီၣ်ဘၣ်တကိးဟီဒီပုၢ်ဝဲၢ်ကိးဂၤဒဲး, ဝံဒ့ကလံ, ဖဲဒၣ်သ့ၣ်သးတံၢ်နကွၢ်မးတတိၤနီတစဲးဘၣ်ဒီပုၢ်ဝဲၢ် တိၤဘၣ်စ့, ဆွဲတိၤလၢဆွဲကမၣ်ပူၤ, ဟးန့ၣ်, တၢ်မ့ၢ်အနီၢ်ဒိၣ်, ဆွဲဒီး ဒီပုၢ်ဝဲၢ်, လီၢ်ခီဝဲဒၣ်တမၤအီၣ်တမၤအီၣ်, အီၣ်ဖဲဒၣ်မ့ၢ်ဝံတိၤတၢ်ဒုး, ဝံတိၤတဝဲတၢ်ကိၢ်လီၤန့ၣ်ပှၤကဲလီၤဒီပုၢ်ဝဲၢ်တနံၤညါ, မ့ၢ်လီၤ, မ့ၢ်လီၤဝဲ, တၢ်ကျီကနးလီၤ ခါဖဲ, တ့ကျါလီၤ, တ့ကျါ မ့မ့ၢ်လၢကညီကီၢ်ဒီးတၢ်ထံးတိၤအံၤလီၤ, မ့ၢ်, လဲၤလဲၤန့ၣ်ပာ်ဒီးမုၢ်ဆဲးလီၤလီၤဒီပုၢ်ဝဲၢ်, ဖးန့ၣ်လီၤအံၤ, လၢကၠိခါဒုးကဘၣ်မၤဝဲနီၤ ကမီၤလီၤ, ကမီၤ မ့ၢ်တၢ်ဒီးဖဲ, ဝံမး, ဝံဒိၣ်ဒိၣ်ဟဲဒိၣ်ဒိၣ်, မ့ၢ်, ဝံမးနီၣ်ယိၤခါဒီးဒီးသွံဘိဝဲ, လဲၣ်မးဒီပုၢ်ဝဲၢ်, လီၤတ့ကျါ, အီၣ်ဘၣ်တကိး ဖးန့ၣ် ဒီးဃိလၢနီၢ်ကလံၤသၣ်ထံဒ်နီၢ်ဘၣ်ယမုၢ်ဖိကကွံာ်တဒ်ဃီလီၤ, အတ့ကျါ, မုၢ်ဂၤအီၣ်ဘၣ်တကိးဟီ, မုၢ်ဂၤကိးဂၤ မုၢ်ဂၤဘီၣ် မုၢ်ဂၤဒိၣ်ဖၢ, မုၢ်ဂၤကညီကီၢ် မုၢ်ဂၤဒါ, မုၢ်ဂၤသး, ယမုၢ်ဂၤကိးဂၤဒဲးနီၤ, ကဲ ဒီပုၢ်ဝဲၢ်နီၤ ခါခါဒီး, အဝဲဒီး ဖဲမုၢ်ကီၢ်ဒီးမုၢ်တူၢ်တစဲးနီၤ ဒီပုၢ်ဝဲၢ်နီၤ, အဝဲထါသီ, ထါသီန့ၣ်တစဲးဖိ, ဖျီမုၢ်ဂၤမၤအံၤဒီးလံ, ဖျီထီၣ်လီၤမုၢ်ဂၤမၤအံၤ မုၢ်ကီၢ်ပတဖျီထီၣ်ဘၣ် အကဲစးလၢပဟဲက့ၤတုၤဒီးပတဲဝဲဒၣ်ထါသီနီတပျၢ်ဘၣ်မး ဒီပုၢ်ဝဲၢ်, ပမ့ၢ်လီၤထါသီမးနီၤ, ခါဒီးတၢ်အီၣ်ဒိၣ်တၢ်ဒီဒိၣ်လီၤဒီပုၢ်ဝဲၢ်, အီၣ်ဘၣ်တမီၤခံမီၤဒ်လီၤ, ဘၣ်ထါသီ ဒီးမၤဟီဒီးမုၢ်ဂၤမၤအံၤလီၤ အပၢ်ဒီးမုၢ်ဂၤမၤအံၤဒီး သးဆူၣ်တံၢ်လီၤယၤဃုမီၤ အီၣ်ဘၣ်တကိးဒီပုၢ်ဝဲၢ် ဝံၤဝံၤလီၤဝဲ ဝံၤလီၤတ့ကျါလီၤမ့ၢ်လီၤ, ဒီးနီၢ်ဘၣ်ယမုၢ်ဂၤဖိကွံာ်မး, မ့ၢ်, ဘၣ်ကိးယမုၢ်ဂၤ, ဝံၤမး, ဝံၤမး ဝံၤလီၤတ့ကျါ, ဝံၤလီၤတ့ကျါ, ဆိကမိၣ်သးလၢ အဝဲဒၣ် တၢ်သီၣ်တၢ်သဲးဘၣ်မူခိၣ်စူၤက့ဘၣ်ကဒီးတလိၣ်ဘၣ်မး, ထါသီပှၢ်တၢ် မုၢ်မးဒီပုၢ်ဝဲၢ်, ကိးမး ဝံၤကိးမးဝံၤလီၤတံၢ်ကျး. ခီညါဒုးအီၣ်ဒီးနီၢ်ယူခါဒီးဒုး ကးကးဒီးဖဲ ကးကး မၤမးတလၢာ်ဒံးဘၣ်ဒီပုၢ်ဝဲၢ် ကအိၣ်တအီၣ်ဂီၢ်ဒံး, ဃီမုၢ်မးနီၢ်ကမနီၤ, ဃီမုၢ်မး, ထံနီၣ်ကွဲးမ့ၢ်ဟဲမး, ထံနီၣ်တကွဲးလီၤ, နဒီးနနဒီးဖဲ တၢ်နံၣ်ညါအီၤဘၣ်မး, ခဲမုၢ်နံၣ်အီၤဘၣ်သ့ၣ်ညါဘၣ်, မုၢ်နံၣ်ပထံၣ်အီၤတကဲးဒၣ်, ခဲမုၢ်နံၣ်, ဒီပုၢ်ဝဲၢ်မ့ၢ်သူၣ်ဘုခ့ဒုးအီၣ်ဘၣ်လၢၤဘၣ်, ခးဒီးကသံၣ်သံကၠီ, မ့မ့ၢ်လၢ မ့မ့ၢ်လၢပကျိာ်န့ၣ်ကဘၣ်အိၣ်, ဖဲန့ၣ်န့ၣ်, အဝဲမ့ၢ်ထဲးအီၤဝဲဘၣ်မး, မၤကိးဖဲပလဲၤထဲးအီၤန့ၣ် အဖိထီၣ်ဒီးဒူၣ်ဒီးဖဲ, တၢ်မ့ၢ်အနီၢ်ဆံးဒံးယါ ခဲမုၢ်နံၣ်နမ့ၢ်အီၣ်ဘၣ်နကအီၣ်ဘၣ်တရီမးနီၤ, ဘၣ်တခုခါတသ့ဘၣ်, တၢ်မ့ၢ်ပျီမၤကထီယါယါတဘၣ်ဘၣ်. နီၢ်ယိၤခါဒီးဒုးအီၣ်ဝံၣ်မးမးဒီးဝဲ, ဘဲကိးမီၢ်, ဝံၣ်ဘဲဘဲလီၤတံၢ်ကျါဒီးဝဲ, အဘၣ်ကိးဒီးဝဲဝံၣ်ကိးမီၢ်ဒီးဝဲ. ကွၢ်ဝဲ, တၢ်ဝဲခါဒုး ဝံၣ်တပှၢ်ဒီးဝဲဟဲပျံၤတၢ်မ့ၢ်ဒုး, မုၢ်တၢ်ကျါဟဲမး, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်လီၤ. ပှၤမၤတၢ်ထံၣ်ကဲနၤဃုမး, တၢ်ဃိတခါဒုးအိၣ်ဒီးဒူၣ်ဒံးဒီပုၢ်ဝဲၢ်, ယတၢ်ဟီ, ယတၢ်ဟီဃိန့ၣ် နီၣ်ဘၣ်ယမုၢ်အဖိခွံခွံ ဒ်န့ၣ်အကဘၣ်, တၢ်ပမုၢ်အလဲၤကျဲအိၣ်ဘၣ်ဒီးလၢညါ, အဝဲမၤလီၤဝဲဒၣ်ဒီးအံသၣ်ကဲမးဒီးရိၣ်ဒံးကဲဒီး, မ့ၢ်လံ, စီလီၤသးကဲနၤဖဲညါ, မၤမုၢ်ကီၢ်ဒုးစီလီၤသးဘၣ်ဒ်ပှၤ, ကမ့ၢ်ကြၢးဝဲဒီးဘၣ်, စ့ခါဒုးအီၣ်ဘၣ်အဂ့ၢ်ဒံးဘၣ်, အီၣ်ဘၣ်အဂ့ၢ်ဒံးဘၣ်, ကီၢ်ကဲဒုးအီၣ်ဘၣ်နၢ်နၢ်, မ့ၢ် အဂ့ၢ်န့ၣ်ဖီဒီးဘီၣ်လဲၣ်မး, လဲၣ်တပှၢ်နီၢ်ဃုမး, န့ၣ်ဖီဝဲဘီၣ်န့ၣ်ဖီတပီၤလၢခိၣ်သၣ်သ့ၣ်လဲၣ်တံၢ် ခီဒုး, မ့ၢ်တုၤဃီၤလါလါဘ့ၣ်ဒီး လါခိၣ်ကဲဒီး ပီၤလါခိၣ်သၣ်ထီၣ်ကဲလီၤတဝဲ, ဆိကမိၣ်လဲၤဃုဖဲမဟိလိတကဘၣ်ဒံး, ဘၣ်, နနနီၢ်ခိၣ်မနီၤဝဲန့ၣ်, တဖံကျါသ့ၣ်ဖးဃုအီၣ်ယုၢ်အိၣ်, အိၣ်, ထံနီၢ်ပၢ်ဘျုးပဲာ်ညါနီၤ, ဘျုးပဲာ်ညါ အီၣ်ဘၣ်တၢ်ဝံၣ်ဒီးတၢ်ကိးလီၤက့လီၤဒီးဘဲ, အီၣ်ဘၣ်တကိး, အီၣ်ဘၣ်တကိးကိးဂၤဒီးပဝဲယိၤဘူး, တနံၤနံၤဝံၣ်တခါတမံၤလီၤ, မ့ၢ် မ့ၢ်လၢဝံၣ်တဝံၣ်ကိးမုၢ်နံၤလီၤတဝဲ, ဝံၣ်ခါမံၤခါမံၤ, ဝံၣ်လၢတ့ကျါ, အီၣ်တၢ်ခါအံၤဂ့ၤထီၣ်မး, ဂ့ၤထီၣ်န့ၣ် စီၤသးကက မုၢ်ကလီၤနုာ်လီၤဒီး, မၢပှၤတပှၢ်မၤတပ့ၢ်ယဘၣ်နၤဧၢ ပှၤတဘှဲ, ဝံၣ်မး, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်, ဝံၣ်ဒိၣ်ဒိၣ်ဟဲဒိၣ်ဒိၣ်ဝဲန့ၣ် နီၢ်ကီၢ်ကၢ်လီၤ, ဝံၣ်တပှၢ် အဘၣ်တကိးဒီးပှဲၤဝံၣ်မး, ကိးမး, ဝံၣ်ဝံၣ်ဘဲဘဲ ကိးမီလီၤဝဲ, နီၢ်ယိၤခါဒီးတဝံၣ်ဝံၤလီၤ ဒီပုၢ်ဝဲၢ်, က့ၤကိဒီးတဝံၣ်ဝံၤလီၤ. ကမ့ၢ်ကြဲးဝံၤ အဝံၣ်ကိးမုၢ်နံၤလီၤ ဒီပုၢ်ဝဲၢ်. မ့ၢ်ကမူ ဝံၣ်မး, ဘဲမး, မ့ၢ်ခဲကိးဒီးတကဲးန့ၣ် ဒီပုၢ်ဝဲၢ်, အဂံၢ်လဲၤလဲၤဝဲန့ၣ် နီၢ်ခိမးနီၤ. မ့ၢ်. ဆၢတဘီသးနပှၤလီၤနီၤ ဒီပုၢ်ဝဲၢ်. အဘ့ၣ်ကုၢ်နအံၤန့ၣ်, အဘ့ၣ်ကုၢ်မးတတိၤနီတစဲးဘၣ်. မ့မ့ၢ် အဂီၢ်မ့ၢ်ဆဲးနံၤန့ၣ်ကဘၣ်, အဂီၢ်ဒိၣ်မး. အိၣ်ဒၣ်အံၤမူ. ဒ်န့ၣ်. အံၣ်ဆွဲန့ၣ်ဒံး, လီၤတံၢ်ကျါဒံးလီၤ. ဖဲဒ်အံၤန့ၣ်ဒ်ကဲဒီပုၢ်ဝဲၢ်. ကလီၤပၢတူၢ်တဲမး, ခါဘ့ၣ်လဲၤကၠီ, ယူတကူဝဲ, ယူတကူကိးဘိကတၢၢ်လဲၣ်လၢ, ဖဲန့ၣ်, အံၣ်ဆွဲန့ၣ်န့ၣ်ဒီး ပှၤလၢမဲာ်ချံဂံၢ်တဂ့ၤလၢၤဘၣ်. မ့ၢ်ဝဲလဲၣ်, မဲာ်ချံဂံၢ်တဂ့ၤလီၤ. ဖိဒံဖိသၣ်ဒံးဒီးလဲၣ်, တၢ်ဘျုး, တၢ်လၢၤဘၣ်. ထံခိၣ်ဆံဒီး, ဖီဒၣ်ဆွဲက့ၤကဒီးယလဲၤမးဒီး ပ လဲၤမး, ဖးဒိၣ်, ပှၤ တၢ်ပ့ၤနီၣ်တၢ်, အဃိတၢ်ယၤနီတစဲးဘၣ်. ဝံၣ်တပှၢ်ဒီပုၢ်ဝဲၢ်, ဝံၣ်ကိးလီၤဒဲးပြးဒီပုၢ်ဝဲၢ်, အဘၣ်ကိး, ပှၤဖးန့ၢ်လီၤဃုမိၢ်. တဘ့ၣ်ကိးအံၤဒီးယၤဃဲဃဲနၤ. နီၢ်ယိၤခါဒီးဒဝံၣ်မး, အဘိဒ်ပှ့ၤဟီလံနၤဒီပုၢ်ဝဲၢ်ဖဲညါ, အံၤညါဃုမိၢ်အံၤန့ၣ်ဘၣ်, ဟးလူၤအံၤအီလၢကပၢပူၤဘိပူၤဘိလီၤ, မ့ၢ်ဧါဃုမိၢ်, အဘိဒ်ဆိကမိၣ်ကပၢမး. ပာ်ထၢဝဲဒၣ်ဂ့ၢ်နၤနမူနၤ, ကန့ၣ်တၢ်လီၤနီၤ, အဂ့ၢ်နမူ. ဝ့ၢ်ဝ့ၢ်ဘဲဘဲဒီပုၢ်ဝဲၢ်, ဝ့ၢ်ဝ့ၢ်ဟဲဟဲလီၤတ့ကျး. ဘဲမး, ဘဲမး, ခီညါဒုးသ့ဘိနၢၤနၢၤ တၢ်ဒိးတၢ်လၣ်နၢၤနၢၤဒီး နၢၤနၢၤလီၤဒီပုၢ်ဝဲၢ်, နၢၤခဲလၢာ်လီၤဝဲ, ဆၢကဒီးသ့ၣ်နၢၤနၢၤ ဖီဒီးတၢ်ဒိးယဲ, အါထီၣ်ဆံးဂီၢ်ဘၣ်. Happy, ဟဲနကသ့ဝံၣ်တံၢ်, ဒီပုၢ်ဝဲၢ်, ဝဲဒၣ် spicy yummy လီၤ, yummy, နီၢ်ကမိၢ်နီၤ. Yummy ပြးလီၤဒီပုၢ်ဝဲၢ်. ပြး. ဖးန့ၢ်, ပှၤ ဖးန့ၢ်လီၤခုခုမီၤ, မုၢ်တၢ်လၢဟဲဖးန့ၢ်, ဝံၣ်ကိးမီၤဒီပုၢ်ဝဲၢ်, ဝဲဒၣ် ဝံၣ်ဝံၣ်ဘဲဘဲလီၤ. ဝံၣ်မးဒီပုၢ်ဝဲၢ်, ကမ့ၢ်ကရၢဝံၣ်, ဖးဒၣ်ဂ့ၤတလီၤဒံးဘၣ်နီၤ ဖုမနီၤ. ဘဲမး အဆံထံကဲနီၤ. အံၤဒၣ်ဟီန့ၣ် ထံကျါအံၤနီၤ. ဝဲဟီမးက့ၤဒီးဟီ ယၤန့ၣ် ယဟုပှၤကျၢၤန့ၣ် တၢ်မ့ၢ်တၢ်အီၣ်အါဒုးတ့ၢ်ဘၣ်မး. အံၤဒၣ်ဟီ ဟီကယီကယီမး အမၤဒ်သိးလၢအီၣ်ဘၣ်ဘျီနီၢ်ဘၣ်မုၢ်ဂၤက့မး. မ့ၢ်လံ အီၣ်ပနၢ်ကျံစံထံနီၢ်ဘၣ်အံၤမုၢ်ဂၤမး မုၢ်ဂၤအီၣ်ဘၣ်တကိး ဆံးဆံးဟီဟီလီၤဝဲ ဝံၣ်မး. ပှၤဘၣ်ဒီးတၢ်အိၣ်ဖှိၣ်ထံခါလဲၣ်တန့ၢ်ဘၣ်ဒီး ပှၤကဘၣ်မၤထံၣ်ဒီးလီၤဘၣ်ဒီး ဒ်ဘၣ်ဒီးအံၤတၢ်ဒ်ကဖီထီၣ်လီၤဘၣ်ဒီး နီၢ်ဘၣ်မုၢ်ဂၤဒ်ယံၤယံၤဒ်သူၣ်ဃ့လီၤ. မူခိၣ်ယီၤလံ. မူခိၣ်ဝဲကၠူကၠူယီၤယီၤလီၤတဝဲ. တၢ်န့ၣ်ညါကိးညါတဆံးကီးဘၣ် ကိးနံၤကိးနံၤန့ၣ် မုၢ်ပၢၢ်ဘၣ်. ထံၣ်ဘၣ်မုၢ်တၢ်ခီညါလီၤ ဘျုးသီလံနီၤ ကမနီၤ. ထံၣ်ဘၣ်တဲထံၣ်ဘၣ်ပျ့ပျ့ဝီဝီကလီၤဒီး ပှၤညါလံ ပှၤညါလံန့ၣ်တဘိလီၤဒ်န့ၣ် သးခုမး သးခုဘၣ် ဘၣ်တီၢ်နီၤ ဘၣ်တီၢ်. ဖဲကဲတိၤ ကဲခွဲးလၢကျဲကျါ န့ၢ်ဒၣ်လၢညါသူမှဲလီၤတဝဲ ညါဂုၢ်ညါဝးဖိ ညါဒ်သိးန့ၢ်ကျါ တၢ်မ့ၢ်တၢ်နီၢ်ဒိၣ် န့ၢ်ဖိကျိသ့ၣ်ညါသူမှဲထီၣ်နီၤ ထီၣ်ဝဲ ဖးန့ၣ် တၢ်ကၠိလီၤသီ ထီၣ်ဘျီ ထီၣ်ဒ် ခီယံာ်ဘျီကဲလီၤလီၤညါလီၤ ကဲလီၤလီၤဖိကျါဖးလီၤဖိကျါ တယံာ်ဘၣ်ကဲလီၤကဲလီၤ နဃုတဘၣ်န့ၣ်ညါကျါ ညါကျါအိၣ်ဆူၣ်ဆူၣ် တုၤဖဲဘုကမၢထီၣ် ဘုကမၢထီၣ်လီၤဝဲကဲ ဘုကမၢထီၣ်နၤကဲကလဲၣ် ဘုထီၣ်ကဲကဲ ဘုထီၣ်ကဲကဲ ဘုဒၢမ့ၢ် မ့ၢ်ဘၣ်ဟီ နတဲတဂၤနကၢ်ပှၤတဂၤဘျီ ပနၢ်ဟူ နၢ်ဟူပူၤကိးဝဲန့ၣ် ဘုကမၢထီၣ်ဝဲတသ့ ဝံၣ်မးဒီးဘၣ် ဝံၣ်ဘဲဘဲ ဝံၣ်မးဒီးဘၣ် ဝံၣ်ဘၣ်မး မုၢ်ခိၣ်လီၤကဘီကဘီ လၢကညီကီၢ်ဘၣ်ဒီး ကဲသူ နဘၣ်ကလံၤဟဲပၠး ကသုၣ်ကသုၣ် ပှၤဒီးဒုးဘဲမး ဘဲလီၤတံၢ် အလီၤန့ၣ် အန့ၣ်ဘၣ်ကျးဖိလၢ မ့ၢ်နီၢ်ခုဖုဒီး ယမံၤပှၢ်ပိာ်မုၣ်ဒီးအီၣ်တန့ၢ်ဘၣ် မ့ၢ်ကိာ်ဘိဘၣ်ဒီး ပှၤကဲဒ်သိးနဒဲးအီၣ်ကဘိပှၢ် ဖိဝဲလၢ အန့ၣ်ပူၤဘိဘိဘိ မ့ၢ်ခုဖုဒီးကိညါကဲ အမ့ၢ်ဂ့ၤကဲအံၤမိၢ်န့ၣ် ဘၣ်ဒီးယပာ်သးပှၢ်လံနီၤ နီၢ်ကဘၣ်နီၤ သးပှၢ်ဒိၣ်လံ သးပှၢ်ကယီကယီန့ၣ် ပှၤပိာ် သးပှၢ်လၢမ့ၢ်ဟးထီၣ်မုၢ်နီၤကွၢ်က့ၤရၣ်န့ၣ် မၤတဘၣ်ယဘၣ် ပှၤကိးကၠီဧါ ဒီးကိးဒီးကၠီ မ့မ့ၢ်မုၢ်ပိာ်မုၣ် မ့ၢ်ပိာ်မုၣ်ပှၤပိာ်ခွါခံဒီး မုၢ်ဂၤထံၣ်ဃီလီၤ မုၢ်ဂၤကဲမုၢ်ဂၤပဒိၣ်ပထံးပှၢ် မၤဘၣ်ယဘၣ်နီၤ ယသး ကိးလၢမုၢ်ဂၤ မုၢ်ဂၤတထံၣ်မုၢ်ဂၤဆဲးသးလံဒီး မုၢ်ဂၤဆဲးပသ့သးတခီဒ်ဒီး လဲၤဒ်လီၤဖျးပသ့ဒၣ်လၢကျဲဒ်မၤလၢ်တက့ၢ်လီၤ နီၢ်ကီၢ်ကၢ်လၢ်ပၢ် ဝဲလၢဟံးတၢ်ကိၢ်လီၤဂီၤဂီၤဒီး ဆဲးသးလဲၤဝဲဒၣ်ဖိဒိၣ်မုၣ်တဂၤ ထီၣ်အူသူၣ်ကျိၤဆၢခိၣ်လီၤဖျးပသ့တၢ်ဒ်တၢ် စ့ကါဘျုးခိၣ်ညါ ကးကိးဟးကဘၣ် ကးကိးဘၣ် ပဒိၣ်တ့ဝဲကတဲတၢ်န့ၣ်တဘျီ အမ့ၢ်ပှၤပိာ်မုၣ်ဒီး တဲအသးကီကီဘၣ် စးသးဒ်အီၤဘၣ်လဲၤက့ၤသ့လၢၤဘၣ်ဒီပုၢ်ဝဲၢ် ဒ်န့ၣ်ဧါ. မၤဂ့ၤမၤဂ့ၤဘၣ်လၢဒ်တဲပၠးတဘၣ်ဘၣ်တၢ်ထံၣ်န့ၣ်, မၤဂ့ၤကလၢာ်ဃီ. သ့ၣ်ကါလီၤကတၢၢ်တၢၢ်လီၤ ပှၤမ့ၢ်ဟဲက့ၤလီၤ ပှၤဘၣ်အိၣ်ခိး ပှၤကလဲၤထီၣ်ဒီးကျး ပှၤဘၣ်အိၣ်ခိးလီၤ, ပှၤဖးန့ၢ်လီၤဖဲန့ၣ်. ကဘၣ်လၢဂ့ၤတလၢာ်ဘၣ်ဒီး. စးသးဘျီဘျီဘီပူၤတီၢ်သံအီၤ. ဘှံးမး, ဘှံးတိၤတပှၢ်. ဆဲန့ၣ်တအါဘၣ်တဝဲ, ညါမ့ၢ်အဒုးတိၢ်လီၤဂၤ ယမုၢ်ဂၤကညီကီၢ်တဲလီၤတံၢ်ကျး. အပှၤဝံၣ်မး, ပတိၢ်ပၠးဘျီလံဒီပုၢ်ဝဲၢ် ဝံၣ်တပှၢ်. ဒီမုၢ်စံသိဘဲး, ဒီမုၢ်စံသိ, ကပမုၢ်အသဲအီၤန့ၣ်ဒ်. နမုၢ်ပျံၤ. မ့ၢ်တိၢ်, ကၠီတိၢ်မး, ခွဲးတိၢ်ကၠီတိၢ်နီၤ, အနမုၢ်မးဝံၣ်မး, ဖးန့ၣ်. မ့မ့ၢ်လၢပမုၢ်ဂၤတဲဖးလၢ, အဝဲ, ဒ်န့ၣ်ဒီးလဲၤခုမီၤနတဲ, အိၣ်နီၢ်နံၤ ပလဲၤမၤဒီးမုၢ်ဂၤ, စက့ၤသဲန့ၣ်. ယကိးအံၤတဘၣ်လီၤ ကပိၢ်ဒီး, ကပိၢ်ဒီး, ဝံၣ်မးကဲ, မ့ၢ်အိၣ်ဘၣ်စ့ၢ်ကီးဒီး, အိၣ်တၢ်ယီၤခါနီၤ, ဟဲတဘျီတၢၢ်လီၤတဘျီ, ဟဲဖးန့ၣ်, အီၣ်မ့ၢ်မၤစၢၤနီၣ်ဘၣ်လၢနီၤရၤမုၢ်. နီၢ်ရၤကတဲဒီးတဲဒၣ်, အတဝီသူၣ်ကိၢ်သးကိၢ်နီၤ, ဘၣ်အီၣ်ကသံၣ်သ့နီၤ, ယနီၢ်ရၤတၢ်, အီၣ်လံတၢ်ဟဲဘၣ်မး, အီၣ်လံတၢ်ဟဲဘၣ်လၢနီၢ်ဆံးခါ. ဒီးအိၣ်ဘဲကျိးလၢညါ ပှၤအီၣ်မုၢ်ကသၣ်ယဲၢ်. အီၣ် ပှၤတဂၤတဂၤန့ၣ် အီၣ်ဒၣ်ဒဲးသးလိာ်သးဘၣ်မး. ယန့ၣ် တၢ်န့ၣ်အိၣ်ဘဲကျိးလၢညါခါ ဖိသၣ်ခွါကီၢ်ဂ့ၤရၤမးနီၤ, ဖးန့ၢ်ယဲၢ်လီၤနီၤ. အပျိန့ၢ်ဟးကါန့ၣ်, အပျိန့ၢ်ယဲၢ်သ့ၣ်ညါယဲၢ်ဘၣ်. ပှၤဝံၣ်လီၤတ့ကျး, ဘၣ်လၢဖဲအီၣ်မံၤဝံၤအီၣ်ထံဝံၤယဲၢ်လီၤမး ယမုၢ်ဂၤ, ပခိၣ်ကတဲဒီးဝဲ, မ့ၢ်ကမုၢ်နီၤ, ကၠီဂ့ၤကျီသိဂ့ၤ ပနၢ်သိဂ့ၤ ကၠီဂ့ၤသိဒ်သိးမုၢ်ဂၤတဲလီၤ, သိလီၤကၠီခိၣ်အူဒီး နကဘၣ်မ့ၢ်ဧါ. ပၢ်ယမုၢ်ဂၤမ့ၢ်တဲတဖးန့ၣ်လီၤ ဒိၣ်ဒၣ်က့ၤတပှၢ် သးခုတ့ၢ်, ကဲ နပှဲၤတဝဲ အီၣ်ဘၣ်တကိးဒီးဃီ ဖဲမုၢ်ဃီဒီးအဝဲဒီးပှၤပၢၢ်ထီၣ်ထါနီၤ, ပှၤပၢၢ်ထီၣ်ထါလၢဖးဒိၣ်လီၤတပှဲၤ, အဝဲဒီးအိၣ်မတုၤတထံၣ်နီၤ အိၣ်မတုၤတစဲး တဲကျၢၤတပှဲၤချုးဘၣ်, တၢ်သၢတၢၢ်ဒီးထါသီလီၤ ထါသီလၢ အဝဲတီဟဲတဲလီၤတၢ်, ဟဲတဲလီၤတၢ်ခါဒီးပှၤပၢၢ်ထီၣ်လၢအီလၢ်ပူၤဒီး ဝဲတမၤတၢ်သဲသဲဒီး တန့ၢ်လၢၤဘၣ်, လီၤဒီး တဲကျၢၤဘၣ်တပှဲၤချုးဘၣ် တၢ်မ့ၢ်တပတဲကျၢၤဘၣ်ခါနီၤ ပအီၣ်ဘၣ်တကိးဒီးဃီ အိၣ်မတုၤတစဲးမုၢ်ကီး. ထါသီဒိၣ်နီၤ, ထါသီဒိၣ်ဘျီ, တၢ်သဲတၢၢ်တဲကျၢၤဝဲဒီးပုၢ်ဝဲၢ်ထါသီဒီးတဲတချုးလၢၤဒီး, ဝဲပျၢ်ဒီးထါသီဒီးဖုးစိ ပပူၤပပြၤ, မ့ၢ်တပၢ်ဒီး မုၢ်ကီးတပျၢ်ဒီးသီဖးဒိၣ်န့ၣ်လီၤတံၢ်ကျါ, လီၤတံၢ်ကျါ, ဖးန့ၣ်လီၤ, ဝံၤလီၤဒီးပှဲၤ တၢ်အီၣ်ဝံၣ်ဒုတလီၤစးဘၣ်, ဝံၣ်လီၤတံၢ်, မ့ၢ်ဆဲးလီၤလီၤလံ, မ့ၢ်ဆဲးလီၤဘၣ်မဲာ်ဒီး ဒိၣ်ဒီးပှၤခံလါလီၤဒီးပှဲၤ. မ့ၢ်ဆဲးဒီးမဲာ်ဒီး, ဆဲးဒီးဘၣ်, ယွၤက့ၤထီၣ်တၢ်မုၢ်, ဝံၣ်ကိးမီၤဒီးပှဲၤ. တၢ်တနံၤညါဒုးလီၤတံၢ်ကျါဒီးပှဲၤဒီးဝဲဧၢ, ဝံၣ်ဆၢဆၢလီၤဒီးပှဲၤ, ဝံၣ်ဆၢဆၢ, ဝံၣ်သိဆၢဘဲ. ဟဲန့ၣ်, ဟးနံၤကီၢ်ပူၤတသ့ဘၣ်ဘၣ်ဒီး, အဘီတီမၢလဲၤလီၤဟီၣ်ခိၣ်လံန့ၣ် တလဲၤလီၤဘၣ်ဒံးမး, လီၤဝံၤလံ, ပတူၢ်လဲၤလီၤဒံးဘၣ်ဒံးမး, မ့ၢ်တၢ်တိၢ်နီၣ်လဲၤလီၤမး, လီၤနီၢ်ဆဲမုၢ်ဆ့ၣ်. မ့ၢ်ဘၣ်, တနံၤလဲၤထီၣ်, တၢ်ဆၢကတီၢ်ဒီးလါကျၢၤဒံးဒီး, မ့ၢ်မ့ၢ်, မ့ၢ်တီဘျီဒီး မ့ၢ်နၤ ထိၣ်ဖိဃ့အီၣ်တၢ်အီၣ်ဒံး, မ့ၢ်မးလၢၤဘၣ်, ဝံဘဲဘဲ, ဝံကိးမီဘဲကိးမီလီၤတဘၣ်, အမံၤဟံၣ်ခီၣ်ထံးယၤဒုးဘၣ်အီၣ်ဒီးကနၣ်အီၣ်ဒီးကနၣ်အီၣ်ဒီးမၤဝံသးစူၤမး, စ့ခါဒုးအကဲ, ပှၤလီၤတၢ်ဖံးတၢ်မၤဒီးပှၤခးကသံၣ်အါမး ယၤတၢ်တပှၢ်ပူၤတဘူၣ်က့ဘၣ်, ပှၤဘၣ်ခးကသံၣ်အါဝဲတဲ, ထံနၢ်ထံခံလၢဘၣ်ခးကသံၣ်, က့ပူၤနၤပူၤဘုခ့ကျိာ်ပှၤခးကသံၣ်လၢလံ, လၢညါ, ပှၤစးဒီး, ခံတ ကစဲးကစီးဘၣ်မး, ပ့ၤတံၤဒဲးလၢဘၣ်ခးကသံၣ်, အမ့ၢ်, ဘၣ်လၢထီၣ်ဒ့အီၤထံဒီး ဘၣ်လၢထီၣ်ဒ့အီၤတဘူၣ်ဘၣ်မး, မ့ၢ်က့ၤလီၤဒီးဖးက့ၤ, မ့ၢ်ကၠိလဲၤလဲၣ်နီၤ. ပှၤတမံၤဆီအိၣ်အိၣ်တၢ်ပှဲၤ, တၢ်စ့ၢ်ကီးခါထံၣ်န့ၣ်, တဲတၢ်လၢထံတိာ်ပူၤတၢ်တကပီၤဟဲ, တၢ်ခံ, နနုာ်ဒီးလၢဘၣ်ဆီလီၤလၢခံဂၤန့ၣ်, ဟ့ၣ်လီၤဘုး, ဖးကၠိနၢ်ဖးဖျိမ့ၢ်လိာ်ဘၣ်ဆီလံ, မ့ၢ်သံဝဲဒ်ယဲအီၤကဲလီၤ တက့ၢ်မိၢ်ဆီလီၤ. မိၢ်မ့ၢ်ဟဲက့ၤတမံၤအံၤန့ၣ်ဃါက့ၤ, မ့ၢ် တၢ်ဒုးအိၣ်တၢ်တဘ့ၣ်လီၤ, ဝံဝံဘဲဘဲလီၤတဝဲ, တၢ်အဲၣ်ဒိးလီၤ, အဲၣ်နၤဒိၣ်ဃိ, အဲၣ်နၤဆွဲ တၢ်ပအဲၣ်နၤဒိၣ်တဝဲ ပအဲၣ်နၤဆွဲ, တၢ်စုခီၣ်အါမး, စုခီၣ်အါယကဲတၢ်အဲၣ်ဒိၣ်ဒိၣ်လီၤ, မ့ၢ်, တၢ်အဲၣ်အါမး, မ့ၢ်, မ့ၢ်နဲဆီဒံၣ်တလိၣ်ကဘၣ်, မ့ၢ်နဲဆီဒံၣ်လိၣ်, တၢ်အဲၣ်အါန့ၣ်ကဲတမ့ၢ်, တၢ်အဲၣ်အါဘၣ်မ့ၢ်တဲတၢ်အဲၣ်ဒိၣ်လီၤ, မ့ၢ်တၢ်အဲၣ်အါဘျီ မၤမံၤလိၣ်, ပှၤကအီၣ်မံၤဒီးတဲလၢဝံ ပနက့ၤစံတံၢ်, တၢ်အဲၣ်အါနၤခီပညီလၢပှၤတၢ်အဲၣ်အီၣ်အါမး, ပှၤက့ၤနက့ၤထံးတခိၣ်ဒ်အံၤ ဝံကိးမီတဘဲ, ဝံဝံဘဲဘဲ, သွဲဘိဝံၤ, အဘၣ်ခံဝံၤလံတဘဲ, သွဲဘိမ့ၢ်ဘၣ်တဲနၤ, အီၣ်တဘျဲၣ်, တၢ်ပှၢ်တၢ်န့ၣ်လၢၤဘၣ်, လၢကမ့ၢ်ကရံး, ဝံမး, ပှၤတကိးလၢတၢ်ဖံးတၢ်ဖုးဒံး, သးပ့ၤနီၣ်ဆူၣ်လံဒံးဖးန့ၣ်ဧါ, လိၣ်ဘၣ်, သးပ့ၤနီၣ်တၢ်ဆူၣ်သ့ၣ်, သးပ့ၤနီၣ်နၤနီတခီဘၣ်, ခံခီလံနီၤ, မ့ၢ်ကၠိပသံဝဲခီဖုၣ်သံတၢ်လီၢ်န့ၣ် အကဲအပူၤကွံာ်လံ ပညီတတဲဒၣ်လၢၤဘၣ်မး, အပူၤကွံာ်န့ၣ် သ့ၣ်သးပ့ၤနီၣ်ဒီးတဲန့ၣ်ဒၣ်ဘၣ်. သးပ့ၤနီၣ်ယၤလၢဘီကိးဘျီန့ၣ်, ကယၤအါကတၢၢ်လီၤ, ကိးပှၤညီဒီးပတနၢ်ဟူဝဲနီတဂၤ, ပနၢ်ဟူဘၣ်တၢ်ပှၤပတံၢ်က့ၤခံကတီၢ်, နဘၣ်အိၣ်ဝဲလၢထံတၢလီၢ်ခံန့ၣ်တပှဲၤ, ဖးန့ၣ် တၢ်ပူၤကွံာ်ဒိၣ်ညီတဲဘၣ်တဲနၤ, ဘၣ်တဲတၢ်လၢ ဆၢကတီၢ်ခါမး, ဆၢကတီၢ်ခါအံၤ ဆၢကတီၢ်ခါအီၣ်မ့ၤ, ဆၢကတီၢ်ခါခါ, အီၣ်မ့ၤတထါသီဒီး ပှၤအီၣ်မ့ၤတထါသီတနံၤညါ, တၢ်မဲာ်ညါဝဲတပမၤထီၣ်ဘၣ်, တၢ်မၤလီၤဆံးကလုၢ်ဘၣ်မး, ဝံသးစူၤလီၤဖဲန့ၣ် တဲဘၣ်တပှဲၤတချုးဘၣ် မ့ၢ်ကၠီမ့ၢ်ကၠီလၢထါသီလံဘျီဒီး က့ၤမၤန့ၢ်က့ၤတၢ်မၤလီၤဆံးကလုၢ်ဘျီဒီး ထီထီၣ်ကဒါဒီးမး, ဘျီအီၣ်အီၣ်ဒီးမ့ၤဒီး ဘူးကဝံၤဟီလံမး, ဘူးဝံၤဟီလံဘျီဒီး ထါသီကဒီး, အသီဝဲဒၣ်လၢဖးဒိၣ်တ့ၢ်လၢဖးဒိၣ်လၢအီၣ်လၢဖးဒိၣ်နီၤ, တၢ်ကဲဒ်သိးပဟဲတဲလီၤတၢ်မးနီၤ, ဟဲတဲလီၤတၢ်ဒ်ဝဲဖှ့ထီၣ်ဝဲတၢ်ဒိၣ်, နၢ်ဟူဒီတဝီ, ဒီတဝီ, အဖှ့ထီၣ်ဆိလၢထါမး ဖှ့ထီၣ်ဆိဝံၤထါဝံၤမးလီၤပတဲလီၤတၢ်မး ဒီးယမံၤပှၢ်ဒီး အိၣ်လၢမဲာ်ဖျိဒီး ဘၣ်လၢအိၣ်ဖှိၣ်ဝဲလဲၣ် အဆါတၢ်တစဲးဖိ, ဘၣ်ဃးနီၢ်ဘိလီၤခါန့ၣ်, ဘၣ်ဃးနီၢ်ဘိလီၤ, ယဆိကမိၣ်မး, ဆါတၢ်တစဲးဖိ တစဲးဖိသ့ၣ်န့ၣ်ဘၣ်လၢအိၣ်ဖှိၣ်လီၤနီၤ, ကဲဒ်သိးတၢ်ကၠိခါကန့ၣ် ပကတဲဒၣ်မတၤလဲၣ် ဒ်သိး ဆဲန့ၣ် နကဘၣ်မၤကဆှဲကဆှီမး, ယသ့ၣ်ညါလီၤ ပကတဲလီၤ နဘၣ်မၤကဆှဲကဆှီ ကိၣ်ဒၢကိၣ်ဖီ တၢ်ပူတၢ်ဖီ နဘၣ်ပာ်မ့ၢ်ဘၣ် ကဲဒ်သိးတမံၤတမံၤ တၢ်ဘံလါအီၤအါဘျီပကၠိအါမး, ပမၤကစဲးစီၤဟံၣ်ဃီကဲနီၤ, ယၤန့ၣ်လီၤ. ဆိကမိၣ်ပာ်မး, ဝံၣ်မးဒီပုၢ်ဝဲၢ်, တနံၣ်ဒီးတနံၣ်ဒီးအါလၢပှၤတဲလီၤကန့ၣ်လီၤမး, တၢ်စူၤခါဒံးဧါ, တၢ်စူၤခါန့ၣ် တၢ်ဘၣ်ယိၣ်အါမး, ပှၤဒီပုၢ်ဝဲၢ် တနံၤညါဖးန့ၢ်လီၤအံၤ, ခုမ့ၢ်ကျဲဝဲတခါဒံး ဝံၣ်ဝံၣ်ဟဲဟဲဒီပုၢ်ဝဲၢ် ကျါနၤ, မ့မ့ၢ်လၢတၢ်သူထံခါဒီး ကဒီၣ်တီတဘ့ၣ်ဒီး နပာ်ဒ်ယၤဟီ, ပာ်န့ၢ်နၤဘၣ်, ဝံၣ်ထီၣ်ကိာ်ပူၤခဲကိး, အီ ဆိသးလၢနပာ်န့ၢ်ပှၤဟီဒီး လၢသးခုလၢမၤတစဲးဒီး, ဘူၣ်တဲနၤတၢ်ဘျုးလံဒီး နီၢ်ကလဲၤသးထံသ့ကျါနၤ နီၢ်ယိၤခါဒီးထံခါတဝံၣ်အီၤ, ကယၤတဘၣ်ဘၣ်, အီၣ်နီၢ်အီၣ်နကုသၣ်ထံလၢလံနီၤ, နီၢ်ယိၤခါဒီးထံခါနအီၣ်ဒုး အဂ့ၤလီၤမးဒီပုၢ်ဝဲၢ် ကဲဒုး ဂ့ၤကသံၣ်ဖးဒိၣ်ညါခါ, မ့ၢ်ပကတိၤအံၤနၤစုအိၣ်ဘၣ်န့ၣ်, ကန့ၣ်န့ၣ်ဘၣ်, တၢ်ခါန့ၣ်နအီၣ်မ့ၢ်အါန့ၣ် မ့ၢ်ကၠိအံၤနဘၣ်တၢ်နီတမံၤဘၣ်, မ့မ့ၢ်လၢပာ်ဂၤန့ၣ် အီသံးဆူၣ်ကၢ်ဒီး မ့ၢ်ကၠိအံၤအီၣ်ဘၣ်တၢ်နီတမံၤဘၣ်, စးလဲၣ်န့ၣ် မ့ၢ်ကၠိဃါနီတဘျီဘၣ်ဝဲန့ၣ်, မ့ၢ်ပပူၤနီတဟးဘၣ်, မ့ၢ်လၢအမံၤမုာ်လီၤ, မဟါမိၢ်မၤတပ့ၢ်ဘၣ်လီၤ ယလဲၤတဲအီၤပၢ်, မံၤအီၤလၢပ့ၢ်ပူၤကဲဒီး, ပ့ၢ်ပူၤသးမံၤထဲမုာ်လဲၣ်ဒၣ်, မုၢ်မ့ၢ်ဟါဒီး မ့ၢ်ကၠိကလီၤတၢ်ဟဲတဲတကိးလၢတၢ်သးဘၣ်သးတမုာ်ယဲၢ်, ဝဲတၢ် လီၤတ့ကျါယၤကမီၤ, ကျါနၢ်ဒီပုၢ်ဝဲၢ်, ဝံၣ်ဝံၣ်လၢလၢကးကးလီၤ, နီၢ်ယိၤခါဒီးကျါနၢ်, တၢ်သူထံအီၤဒီးကျါနၢ်နီၤ ဆၢဃံကဒီး, ပတၢ်အိၣ်ဃိထံဒီးကျါနၢ်, နီၢ်ယိၤကဲ, ခုမ့ၢ်ကြ့, ကျါနၢ်, ပှၤတအီၣ်လံဘၣ်ဒီး ခုမ့ၢ်ကြ့ဘၣ် ကနီၣ်ဘၣ်လၢ Facebook လီၤဒီပုၢ်ဝဲၢ်, မ့ၢ်ယၤဒ်အီၣ်ဝံၣ်နီၤ ဃုအီၣ်ဃါမးမးကမီၤ နီၤ, လီၤတ့ကျါလီၤနီၤ, ဝံၣ်ဝံၣ်လီၤတ့ကျါ ကဲဒီပုၢ်ဝဲၢ်နီၤ တနံၤညါဒုးပအီၣ်ဝံၤလံနီၤ, ဒီးပကမၤကတၢၢ်ကနီၤ, ဒီးပစံးဘျုးပဒီပုၢ်ဝဲၢ်ကိးဂၤဒဲးနီၤ လဲၤကွၢ်ပတၢ်ဂီၤမူဟ့ၣ်ဂံၢ်ဘါဝဲနီၤ, တၢ်ဘျုးဖးဒိၣ်ကိးဂၤဒဲး, မ့ၢ်သ့မၤဆီဒၣ်ဒီးပှၤတ့မုၢ်ခိၣ်နီတစဲးဒီပုၢ်ဝဲၢ်နီၤ, ကိး like ကိး share ဒိၣ်တကိး ကွၢ်လီၤ subscribe န့ၢ်ဝဲနီတစဲး, ကဲပတိၢ်လီၤဒီးသးလၢခံတဘျီဒီး တၢ်ဘျုးဖးဒိၣ်ဆူၣ်ချ့ကိးဂၤဒဲး, สวัสดีค่ะ.